Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖုဖးအီၤလၢ နကူၣ်န့ၣ်, 26 ကူၣ်, နမ့ၢ်ဘၣ်ဃးလၢတၢ် 26 ကူၣ်အံၤန့ၣ်, နကမၤဝဲသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး, ပကတဲအီၤလၢ ပူဖိမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤနီတဘျီန့ၣ်, မိၤဆိဖးဒိၣ်ဖးအီၤလၢဒီးဖးဂံၢ်သူန့ၣ်, နသုသ့ၣ်န့ၣ်ဟဲက့ၤနၤ, ဟဲက့ၤ, ဟဲက့ၤ ဟဲက့ၤတၢ်, တၢ်အုးလီၤလၢဟံၣ်လၢဃီတဘျီန့ၣ်, နကနၣ်န့ၣ် ပှၤပှၤဒူဖိပှၤတဝီဖိန့ၣ် ပှၤတၢ်ပှၤဟဲထံၣ်ဃီန့ၣ်, တနီၤဒီးဟဲကၠီၣ်ဒီးဟုဘ့ၣ်ဟုသးတၢ်အီၣ်တၢ်အီန့ၣ်, ပှၤနဟဲဝဲလၢမိၤဆိဖးဒိၣ်ဖးအီၤလၢဒီးန့ၣ် ပှၤအါတက့ၢ်လၢမၤဝဲလၢဟုဘ့ၣ်ဟုသးလီၤ. နဟဲဟ့ၣ်လီၤဝဲဖးအီၤလၢန့ၣ်, မ့ၢ်ဆံးအါဆံးအါဒုးသ့ၣ်ညါဘၣ်နၤ အိၣ်မးဂၤစှၤဂၤစှၤန့ၣ်, ဖးအီၤလၢန့ၣ် တၢ်ဟ့ၣ်လီၤဝဲသုသ့ၣ်တၢ်ဖံးတၢ်ညၣ်န့ၣ်, ပှၤပှၤဒူဖိတဝီဖိန့ၣ် တၢ်တဲဝဲတၢ် ပှၤအီၣ်ဝံၣ်အီၣ်ဆၢဘၣ်လၢအသုသ့ၣ်ခံဂၤန့ၣ်ဃိက့လီၤ. အသုသ့ၣ်ကဲမိၤဆိဖးဒိၣ်ဝဲဒီး, ဃုအီၣ်ဃုအီတၢ်ဒုး, ပှၤမၤဝဲလၢတဒီဝံၤက့လီၤ. ဒီးတဝီန့ၣ် တၢ်တဲဝဲဒီတဖျၢၣ်န့ၣ်, လၢပှၤဟံၣ်ဖိဃီဖိကိးဒူၣ်ဒဲးန့ၣ် အါတက့ၢ်လၢပှၤအီၣ်မးမးတဂၤတကပၢၢ်လၢဘျဲအီၣ်ကိးဂၤဒဲးလီၤ. နတဘျီန့ၣ်, အသုသ့ၣ်န့ၣ်ပှၤ, တၢ်ဟဲက့ၤအိၣ်ဘှံးအိၣ်သါဝဲန့ၣ်, မ့မ့ၢ်လၢမိၤဆိဖးဒိၣ်ဖးအီၤလၢန့ၣ်, နဖးပျဲၢ်န့ၣ်, မၤဒၣ်ဒၣ်အဟံၣ်အဃီဟံၣ်လီၢ်ခံတရၢန့ၣ် ပှၤဖဲးပျီဝဲ, သူၣ်လီၤအီၣ်တၢ်ဒီတၢ်လး ပှၤဝၤတဂၤန့ၣ် ပှၤခုက့ၤ မ့မ့ၢ်လၢဒီးဖးလၢ်န့ၣ် တကဆူးတကဆူးတကဆူးန့ၣ် ပှၤကရံးထီၣ်ဒီးသ့ၣ်မုၢ်တကဆူးတကဆူးဒုး, တၢ်စူၤခါအဂီၢ်ဒုးဝဲန့ၣ် လိၣ်ဃုသ့ၣ်မုၢ်ဃိဝဲလၢၤဘၣ်. လၢဒီးဖးလၢ်ဒုးကတံာ်ထး, တကးဒံးဘၣ်န့ၣ်, ပှၤန့ၣ်ပှၤဘၣ်ဃးလၢပှၤဘုၣ်ထိၣ်ဖိဆီဖိန့ၣ်, ပှၤဖးပျဲၢ်ထဲန့ၢ်ဝဲဒၣ်ဆီသုးနၤဧၢ ပှၤအဲၣ်ဆၣ်ဖိကီၢ်ဖိဂ့ၤမး, နတဘျီန့ၣ်, အသုသ့ၣ်န့ၣ် ဟဲက့ၤအိၣ်ဘှံးအိၣ်သါဒုးပာ်လီၤဝဲဒုး, နကအိၣ်ဘှံးအိၣ်သါနစှၤနွံ, တဘျီန့ၣ်တၢ်တဲဝဲပှၤတၢ်ဘၣ်တနံၤန့ၣ်, တဝီသးပှၢ်န့ၣ်, ဖးပျဲၢ်ဆ့ၣ်နီၤအီၣ်တဘျုးတၢ်ယၤလၢ ဒၢးပူၤန့ၣ်, ပှၤခိၣ်ပှၤတမှံၤဒုးပှၤတဟဲလၢအအိၣ်ဘၣ်, ဒီးပှၤဒူဖိပှၤတဝီဖိန့ၣ်တဟဲလၢအအိၣ်ဘၣ်. နတဘျီန့ၣ် ပှၤတၢ်ကၢၣ်ထီၣ်သးနၤဧၢ, ပှၤတၢ်ကၢၣ်ထီၣ်သးန့ၣ်လဲၣ်, ဟးအိၣ်သကိးဝဲဒၣ်မိၤဆိဖးဒိၣ်ဖးအီၤလၢာ်န့ၣ်, ပှၤလဲၤတၢၣ်ပီၣ်တၢၣ်ပီတဲသကိးတၢ်ဂ့ၢ်တၢ်ကျိၤလၢကဘၣ်သူၣ်ဒိၣ်ထီၣ်ဒူသူၣ်ဒိၣ်ထီၣ်တဝီ, ကဘၣ်တ့ဒိၣ်ထီၣ်ဟံၣ်ဃီ, ပှၤတဝီသးပှၢ်ဒုး နအဲၣ်ဒိးတဲအံၤန့ၢ်ဝဲဒၣ်ဖးအီၤလၢာ်ဒီးပှၤသံတဖျၢၣ်နၤ, ဘၣ်ဆၣ်နာ်က့ဒ်သိးလၢဖးအီၤလၢာ်တၢ်တဲအီၤ ဖါတံၢ်, အတဘၣ်တၢ်နီတမံၤဘၣ်, နယအိၣ်ဟံၣ်အိၣ်ဃီတၢ်ယနီၢ်တဂၤပှၤလီၤ နနဲအံၤဘၣ်လံ, တၢ်တဲအီၤဖိဒိၣ်, နကဘၣ်တ့ အတဘျီန့ၣ်တၢ်တဲဝဲသုသ့ၣ်န့ၣ်ဒီး ဒူဖိတဝီဖိတဝီတဖျၢၣ်လၢမိၤဆိဖးဒိၣ်ဖးအီၤလၢာ်ဟဲအိၣ်ဝဲလၢဖးဂံၢ်သူအတဝီန့ၣ် ကဲဝဲတဝီတဖျၢၣ်လၢခုၣ်ခုၣ်မုာ်မုာ်လီၤ. တၢ်အ့ၣ်လိာ်ဆိးက့တၢ်တဲပိာ်တဲအလီၤသးတအိၣ်ဘၣ်. အသုသ့ၣ်န့ၣ်အိၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤလီၤ. ဒီးတၢ်တဲကဒီးဝဲလၢ လၢ်တကပၤန့ၣ်, ပှၤကဘၣ်တၢ်ခံသီကျဲန့ၣ် အအိၣ်ကဒီးဒီးပှၤတဝီတဖျၢၣ်က့နၤ, ပှၤတဝီတဖျၢၣ်န့ၣ်, တၢ်တဲဝဲဒၣ်ဒုး, တၢ်ကီတၢ်ခဲဒုးဟဲကဲထီၣ်သးတမံၤ နဒ်သိးလၢ ပှၤထိၣ်ဖိဆီဖိန့ၣ်လီၤမၢ်, ပှၤဆၣ်ဖိကီၢ်ဖိလီၤမၢ်နၤဧၢ. တဘျီန့ၣ်ဒ်သိးလၢတဝီသးပှၢ်ဝဲဖဲန့ၣ်တဂၤန့ၣ်, ကိးဖှိၣ်ဖိလံနၤဧၢ. ပှၤကိးဖှိၣ်ဖိလံန့ၣ် ပှၤဖိသ့ၣ်လံၤသ့ၣ်ဧၢ, အဒုးဘၣ်မၤဒ်လဲၣ်. မ့ၢ်ဘၣ်ဃးလၢပထိၣ်ဖိဆီဖိန့ၣ်လီၤမၢ်, ပတၢ်ဖိတၢ်လံၤလီၤမၢ်ဝဲဒုးယံာ်ဒီးယံာ်ဒီးဒုးကလီၤမၢ်လၢပှၤကူပှၤကညီအသိး ပဆိကမိၣ်လၢတၢ်ဖိလံၤဖိဃၣ်တၢ်ဒူတၢ်ကိးဟဲအီၣ်ဝဲတထံၣ်ခီၣ်လူၤခီၣ်လီၤ, တဘျီန့ၣ် တဝီသးပှၢ်န့ၣ် ဟ့ၣ်လီၤဝဲဒၣ်ဘၣ်ဃးလၢတဝီပူၤန့ၣ် ဒ်သိးလၢပှၤမိၤဆိလၢခးကျိသ့ခးဝၣ်သ့န့ၣ် ကဲတၢ်တဲအီၤဖိသ့ၣ်လံၤသ့ၣ်, သုတရၢန့ၣ် နီၢ်မုၢ်နၤခီန့ၣ် သုကဘၣ်ဆှၣ်ဒူဆှၣ်တဝီ, အဝဲအိၣ်ဝဲတဝီတဖျၢၣ်န့ၣ် ဟံၣ်ခိၣ်ကထီၣ်ဘးလၢ 10 20 ညါက့ၤ, တဝီဖးဒိၣ်ဖိတဖျၢၣ်ဖိညါက့ၤ ဘၣ်တမ့ၢ်လၢတဝီလီၤကၢ်လီၤကုဘၣ်. ပှၤ နကနၣ်န့ၣ် ပိာ်တ့ၢ်ပိာ်ခွါလၢနၢ်လိာ်သးလၢမိၤဆိန့ၣ် ခးကျိတရၢန့ၣ် ဟဲထီၣ်လီၤဝဲသးဖဲန့ၣ် တခီန့ၣ်သၢဂၤလွံၢ်ဂၤ တခီန့ၣ်သၢဂၤလွံၢ်ဂၤန့ၣ် ဆှၣ်ဝဲတဝီခိၣ်တဝီဃၢၤ အသုသ့ၣ်န့ၣ် ဟးဆှၣ်န့ၣ် ပှၤအနံၤဘၣ်အနံၤ အသီဘၣ်အသီန့ၣ် တၢ်ဆှၣ်ဆှၣ်ဒ်ကျီ, ဆၣ်ဖိကီၢ်ဖိလီၤမၢ်လီၤမၢ်ဒ်ကျီန့ၣ် ပှၤတဘျီန့ၣ် တၢ်ပှၤဒူဖိပှၤတဝီဖိန့ၣ် ကတၢၢ်ယလီၤဘၢ, တဝီသးပှၢ်ဧၢ, တၢ်မၤဝဲတကျီပျုၤလၢၤဘၣ်, တကျီပျုၤလၢၤဘၣ် တၢ်ပှၤဝဲဒ်နကဘၣ်တိၢ်ဘၣ်တဲာ်ပှၤ အဘၣ်မနုၤဃိလဲၣ် တဝီသးပှၢ်ဧၢ, ပှၤဘၣ်ဃးလၢဒူလၢတဝီန့ၣ်န့ၣ်, တၢ်မၤသးကဲဒ်ဘၣ်ဒီးတမ့ၢ်လၢဘီၣ်သိၣ်တၢ်ကဝဲၤတၢ်ဖိသူတၢ်ဖိညီမ့ၢ်ဘၣ်, ဝဲဒ်ကဘၣ်မ့ၢ်တၢ်လၢအဂၤတမံၤမံၤ, မ့ၢ်တဲလၢဘီၣ်သိၣ်တၢ်ကဝဲၤဟဲအီၣ်တၢ်ဒီး အခီၣ်လီၢ်ဒီး ပကထံၣ်က့ၤအတၢ်ခီၣ်လီၢ်မး ပတထံၣ်လၢၤဘၣ်, ပကမၤက့ၤဒ်လဲၣ်. အတဘျီန့ၣ် တဝီသးပှၢ်ဒီး ဖျီဖိသ့ၣ်လံၤသ့ၣ် သုတရၢန့ၣ် သုဟးဆှၣ်တၢ်လၢမုၢ်ခံမုၢ်နၤ သုတထံၣ်တၢ်လီၤတိၢ်လီၤဆီဧါ. နဖိလံၤတၢ်အပှၤတဝီသးပှၢ်, တၢ်သွၣ်သံ, ပဆှၣ်မးတဝီခိၣ်တဝီဃၢၤတဝီပူၤဟံၣ်ကိၣ်လ့ဟံၣ်လ့ပူၤန့ၣ်, ပဆှၣ်မးကိးမုၢ်နၤဒဲးဒဲး တၢ်သၢသီလွံၢ်သီတီၢ်ပူၤ တၢ်ဖိလံၤဖိဃၣ်သံသံဒ်ကျီ, ပဆှၣ်ပဆှၣ်ဒ်ကျီ ပတထံၣ်တၢ်လီၤတိၢ်လီၤဆီနီတမံၤဒ်အပှၤသွၣ်သံ, တဝီသးပှၢ်, ပကဘၣ်ဃုကျဲလၢအဂၤတဘိဘိဒီး, တဘျီန့ၣ် နတဝီသးပှၢ်တခီဒီး ပှၤဆိကမိၣ်ထံဒီးယၤခီယၤခီ, ပှၤတၢ်တဲအီၤဖိသ့ၣ်လံၤသ့ၣ်ဧၢ, အအံၤဒုးတမံၤဂ့ၤတမံၤဂ့ၤဒုး, ကနီၣ်ဘၣ်သရၣ်အိၣ်တဂၤနၤ, သရၣ်သရၣ်မတၤလီၤ. တၢ်တဲအီၤဖိသ့ၣ်လံၤသ့ၣ် သုတသ့ၣ်ညါနၢ်ဟူဘၣ်နီတဘျီ, ပှၤတဲမိၤဆိဖးဒိၣ်ဖးဂံၢ်သူ, မိၤဆိဖးဒိၣ်ဖးဂံၢ်သူ ပှၤန့ၣ်သရၣ်တဂၤက့ၤဒီး အိၣ်ဝဲတဝီလၢ မုၢ်ထီၣ်တပၤန့ၣ်, ကဘၣ်တၢ်တသီခံသီကျဲညါဖိသ့ၣ်လံၤသ့ၣ်ဧၢ, အဃိန့ၣ် ပတဂၤလၢထံၣ်ဝဲတဝီတဖျၢၣ်န့ၣ်လဲၣ် ပှၤမ့ၢ်ထံၣ်န့ၣ်, အဝဲဒၣ် ပကဘၣ်ဟ့ၣ်လီၤသုမူသုဒါလီၤ. တဘျီန့ၣ်ဒီး ပှၤဒူဖိတဝီဖိတရၢန့ၣ် ကနၣ်ဒီးယၤခီယၤခီ အပှၤတၢ်တဲအီၤတဝီသးပှၢ်မ့ၢ်ဘၣ်လၢန့ၣ်ဘျီဒုး ပတလဲၤဘၣ်နီတဘျီဘၣ်နၤ, တၢ်ဆံးစၢၤတလၢာ်, ထီၣ်ဘၣ်တၢ်တသီခံသီကျဲဒီး ပှၤတဝီသးပှၢ်န့ၣ် ဟးကးန့ၣ် မ့ၢ်မတဂၤကလဲၤလဲၣ်, ကးကးလၢကျါဒီးအိၣ်ဒီးပှၤဒီဖိပၢ်ဖဲန့ၣ်ခံဂၤက့ၤ, ဒီးတၢ်တဲကဒီးလၢပှၤဒီဖိပၢ်ဖဲန့ၣ်ခံဂၤခီဒီး ကဲပှၤလၢပှၤဟးဆူၣ်ဟးကဲနၤ, အဃိန့ၣ်ဒ်သိးလၢ ဖးဂံၢ်သူအိၣ်ဒူအိၣ်သဝီန့ၣ်သ့ၣ်ညါဝဲနၤ, ယူၢ်ထီၣ်စုနၤ တဝီသးပှၢ်လဲၤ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 , လၢပှၤလၢပှၤ လၢယၤဒီးယဖိခွါယကလဲၤန့ၣ်, ဖိခွါဖဲန့ၣ်ဂၤ လိၣ်ဘီဘိထီၣ်တုၤလံ ကဘၣ်ဝဲနံၣ် 20 ဖဲန့ၣ်, အဘျီန့ၣ်ဒီး နတဝီသးပှၢ်န့ၣ်တၢ်တဲအီၤဒၢဖျီၣ်ဒိၣ်ဖု, ဒီးနတၢ်န့ၣ်နသ့ၣ်ညါ အဝဲမိၤဆိဖးအီၤလၢာ်က့ၤဧါ, တၢ်တဲအီၤတဝီသးပှၢ်ဧၢ, နသ့ၣ်ညါဒုးတသ့ၣ်ညါဘၣ်န ဘၣ်ဆၣ်နာ်က့နၢ်ဟူဘၣ်မံၤဟူမံၤပိာ်သးတဲတကးဒံးဘၣ်န့ၣ်, လၢဒူတဝီန့ၣ် ယလဲၤဘၣ်လၢမဂၤထါတနံၣ်န့ၣ် ယလဲၤဟးဖျိးဘၣ်တဘျီန့ၣ်, အီၤကန့ၣ်ဧါနၤ, တဘျီန့ၣ်ဒီး နပှၤဒီဖိပၢ်ဖဲန့ၣ်ခံဂၤတၢ်တဲအီၤ တၢ်တဲအီၤဒိၣ်ဖုတဝီသးပှၢ်ဧၢ, မ့ၢ်စံးလၢကစၢ်စံးဒုးနဘၣ်လဲၤကျဲ လၢတၢ်တီဖၢန့ၣ်အိၣ်ဒီးပှၤဖးဒိၣ်တဘ့ၣ်နၤ, ပှၤဖးဒိၣ်တဘ့ၣ်န့ၣ် တၢ်တဲအီၤတဝီသးပှၢ်ဧၢနၤ, အတၢ်ဒူတၢ်ကိးအိၣ်ပှၤတဘ့ၣ်န့ၣ်, ဒီး မ့ၢ်ဘၣ်ဃးလၢတဝီသးပှၢ်တၢ်တဲအီၤဒီးဒိၣ်ဖု, နတၢ်န့ၣ်နလဲၤ နကဘၣ်မၤပှၤညီမ့ၢ်အါသု, ဒီဖိပၢ်ဖဲန့ၣ်ခံဂၤကနၣ်ဒီးယၤခီယၤခီ တၢ်တဲအီၤတဝီသးပှၢ် နတလိၣ်လၢၤဘၣ်, ယကလဲၤဒီးယဖိခွါခံဂၤလဲၣ်, အတပျ့ၤထီၣ်လၢဂီၤဂီၤဒုး အကဘၣ်ဖးန့ၢ်ဝဲသ့ဝဲန့ၣ် တတုၤတဲလၢခံ, တဘျီန့ၣ် ပှၤဒူဖိပှၤတဝီဖိန့ၣ် ပှၤမုၢ်လၢ်ဝဲတၢ်လၢပှၤဒီဖိပၢ်ခံန့ၣ်ခံဂၤန့ၣ်, ပှၤ နတဘျီန့ၣ် မ့မ့ၢ်လၢပှၤဒီဖိပၢ်ဖဲန့ၣ်ခံဂၤ နကနၣ်တၢ်ပှၤဒူဖိတဝီဖိပှၤကွၢ်ထီၣ်တၢ်လၢအီၤ, ဒီးပှၤပာ်ဂံၢ်ပာ်ဘါက့ၤလၢအီၤန့ၣ် ကဲတၢ်အံၤလၢဟံၣ်တန့ၣ် ပှၤဆီဝံလီၤဝဲဟုဘ့ၣ်ဟုသးလၢခံသီဂီၢ်, ဆီဝံလီၤဝဲတၢ်အီၣ်တၢ်အီဝံထီၣ်ဝဲကျိဂၤကျီၢ်အကျီၢ်န့ၣ်, ကဲဖိခွါဧၢ, အဝဲဒၣ်ပကဘၣ်စးထီၣ်ဟးလၢမုၢ်နၤခီဝဲ, ဘၣ်မနုၤဃိလဲၣ်ပှၤဖးဒိၣ်ဖဲန့ၣ်တဘ့ၣ်န့ၣ်, ပလဲၤခီလၢမုၢ်နၤခီမုၢ်ဟါ ပလဲၤမံတ့ၢ်စ့တပံးဘၣ်, ပကမၤလၢ မုၢ်တချုးဝါလၢမုၢ်ဟါလီၤကဲ, ပမ့ၢ်ဘၣ်လဲၤလၢတၢ်မဲာ်ညါဖဲန့ၣ်န့ၣ် ပကမၤလၢဆိခံန့ၣ် တၢ်ဒူတၢ်ကိၢ်တအိၣ်ဘၣ်, မ့ၢ်ပှၢ်တဘ့ၣ်န့ၣ် နသ့ၣ်ညါဂ့ၤလီၤ. ပှၢ်တဘျီန့ၣ် သုသ့ၣ်ဒီဖိပၢ်ဖဲန့ၣ်ခံန့ၣ် ထွဲထီၣ်ဝဲတဘျီဃီန့ၣ် လဲၤဝဲလၢမုၢ်ခံတၢ်နါန့ၣ်, လဲၤ လဲၤလဲၤလဲၤတၢ်န့ၣ် ပှၢ်တၢ်တုၤလၢမုၢ်ဝါထီၣ်တၢ်တထံၣ်န့ၣ်, နသုသ့ၣ်ခီဒုးတၢ်ဟးလ့ၢ်ဟးလီၤ ပှၤနမၤအီၣ်မၤအီအီၣ်မ့ၤအီထံအီၣ်န့ၣ် ဂီၤတၢ်အီၣ်ဝံၤအိၣ်ဘှံးအိၣ်သါအီထံအီနိနကနၣ်တပျ့ၤ, တပျ့ၤတပျ့ၤတပျ့ၤန့ၣ် တၢ်တဲဝဲအပုၢ်, ခီထံပသံဝဲပှၢ်တဘ့ၣ်န့ၣ် ပှၤပာ်သီဝါ, ပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ်, ခီဝဲပာ်လၢ တၢ်လူၤပျိၤဃီၤနကိ အကွၢ်ကၠိဃီဝဲလၢဘၣ်ခီန့ၣ် ပၢဖိခွါဧၢ နထံၣ်အလၢန့ၣ် ပှၤတဝီခိၣ်ဖျါထီၣ်လံ, ကဲတၢ်ဒီးဖိခွါဧၢ, နတမံၤဂ့ၤတမံၤဂ့ၤဒ်, ပမ့ၢ်လဲၤဒ်ဘၣ်ဒီးကဘၣ်ဒံးဖးယံာ်ဒံး, အဃိန့ၣ်ဒီးပကဘၣ်မံအိၣ်ဘှံးအိၣ်သါဖဲတနၤ, လၢခဲဂီၤမး, တၢ်သုသ့ၣ်ဒီဖိပၢ်ဖဲန့ၣ်ခံဂၤဒ်အိၣ်ဒီးခိၣ်နူာ်မးနီၤ, သ့ၣ်ညါတၢ်ဆိကမိၣ်တၢ်ထီ, ပှၤလၢအဒိအကိၣ်မုၢ်နၤခီတခီဘၣ်, မၤဝဲလၢမုၢ်ဆါခီန့ၣ် ကိညၣ်တစဲးဖိ, တဘျီန့ၣ်, အသုသ့ၣ်န့ၣ်မံတ့ၢ်ဝဲဖဲန့ၣ်တနၤန့ၣ် တမံတ့ၢ်ဝဲတၢ်တနၤန့ၣ် ဒုးတၢ်ကီတၢ်ခဲတၢ်အၢတၢ်သီလၢကဟဲမၤတံာ်တာ်ဒ်တအိၣ်နီတမံၤဘၣ်. တဘျီန့ၣ်သုသ့ၣ်ဒီဖိပၢ်န့ၣ် ဂၢၢ်ဒီးလၢဂီၤခီတပၤန့ၣ်လီၤ. ပှၤနၤလွဲန့ၣ်, လီၤလီၤလီၤတုၤလၢတၢ်ပျိၤခီၣ်ထံးန့ၣ်, ပှၤပိာ်ထီၣ်ဝဲဒၣ်တၢ်အီလၣ်န့ၣ် လွဲ လွဲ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 လဲၤဝဲသ့ၣ်ကျါဝၣ်ကျါတပျ့ၤတပျ့ၤတုၤလၢမုၢ်ထူၣ်ထီၣ်လီၤဒုး ပှၤတၢ်အိၣ်လၢကျဲလံနၤဧၢ. တၢ်အိၣ်လၢကျဲန့ၣ် ပှၤနၤပပိာ် ပိာ်ပိာ်တုၤလၢမုၢ်ဘၣ်လီၤန့ၣ်, တုၤလၢမုၢ်ဘၣ်လီၤ ပှၤကွၢ်ကၠိပှၤတဝီဖျါဟၢလၢနၤ အၢ ဖိခွါဧၢ, ပှၤတဝီဖျါလံ. အသုသ့ၣ်တၢ်လဲၤန့ၣ်တမ့ၢ်လၢခါခီဖျဲၣ်ဖျဲၣ်လၢၤဘၣ်, လဲၤဝဲတၢ်ကဘှၢကဘှၢကဘှၢ တၢ်ဟဲလၢကျဲခါဒုး ဘၣ်ဟဲဂုာ်လီၤလီၤဘှံးလီၤတီၤက့ၤမးနီၤ, တမံဘၣ်တဂဲၤဘၣ်. အဃိန့ၣ်ဒီး အသုသ့ၣ်န့ၣ် ဟဲက့ၤဘှၢဘှၢန့ၣ်, တုၤလၢလဲၤတၢ်အုးလီၤလၢပှၤတဝီပူၤန့ၣ် ပှၤမုၢ်ဃ့လီၤန့ၣ်န့ၣ်, ပှၤဒူဖိတဝီဖိထံၣ်ဒီး, မတၤတဂၤခံဂၤလီၤ ပှၤတမှံၤမုၢ်, ပာ်အၢၣ်ဒီးလၢပဒူပတဝီန့ၣ်, အဒၣ်အိၣ်ကဒီးဖဲလဲၣ်ပာ်လီၤပှၤခံဂၤအံၤ, တဘျီန့ၣ် ပှၤတဝီဖိဖဲန့ၣ်တဂၤထံၣ်အီၤ အိၣ်ဒိၣ်ဖု, အိၣ်တၢ်န့ၣ်နဖျီၣ်ဖျီၣ်, အါဒိၣ်ဖုအလၢဂ့ၤအလၢဂ့ၤ ကကဖျီၣ်လၢတဝီသးပှၢ်ဒၢးတစဲးဖိနၤ အတၢ်တဲအီၤဒိၣ်ဖု, နတၢ်န့ၣ်နသုကဲပှၤခိၣ်ပှၤတမှံၤဒီး လဲၤလဲၤလဲၤ မၤလၢဒၢးပူၤလံသု, ဟဲထီၣ်အီခုၣ်အီကဘၣ်သးလၢထံဖိနိဖိမ့ၢ်ဝံၤမး ပလီၤလၢတဝီသးပှၢ်ဒၢး, ပှၤကွဲထီၣ်ဒီဖိပၢ်ဖဲန့ၣ်ခံ အလဲၤထီၣ်အိၣ်ဘှံးအိၣ်သါအီခုၣ်အီကဘၣ်သးလၢထံဝံၤန့ၣ် ပာ်တၢ်ပာ်လဲၤဆှၢဝဲလၢတဝီသးပှၢ်ဒၢးန့ၣ် နတုၤလၢလဲၤတၢ်အုးလၢတဝီသးပှၢ်ဒၢးန့ၣ်, ပှၤတဝီသးပှၢ်ထံၣ်ဒီး အၢ, လီၤတၢ်တဲအီၤဒိၣ်ဖုပှၢ်သ့ၣ်, ဖိဒိၣ်, ပှၤလ့လ့သုမၤဖုလၢ မုၢ်ဘၣ်လီၤကါအံၤ မၤလၢဒၢးပူၤလံသု, လဲၤထီၣ်တုၤလၢဒၢးပူၤဆ့ၣ်နီၤတပီၤတပီၤတဲသကိးတနၤ အပှၢ်တၢ်တဲအီၤဖျဲၣ်ဒိၣ်ဖု နဖိဒိၣ်, သုခံဂၤမ့ၢ်သုကလဲၤကက့ၤဖျဲၣ် သုမဲာ်သီနါသီ ကပာ်ထံၣ်ဘၣ်သုနီတဘျီလဲၣ်. ဖါတံၢ်တၢ်တဲအီၤပှၤဒိၣ်ဖု, နဝဲဒုး နီၢ်တဝီတဖျၢၣ်ဒုး လၢမုၢ်ဂၤတနံၣ်န့ၣ်ဒုး ပဟဲဟးတုၤမးတဘျီက့, အဝဲဘၣ်သ့ၣ်သ့ၣ်ဒီးနကွၢ်နီၢ်ပှၤတဘၣ်လၢၤဘၣ်, တၢ်ပှၤကူပှၤကညီပှၤဟးထီၣ်ဟးလီၤအိၣ်ဒီးပှၤအါပှၤဂီၢ်, အဃိန့ၣ်ဒီး အန့ၣ်တၢ်တဲအီၤဒိၣ်ဖု, တမံၤဂ့ၤတမံၤဂ့ၤဒုး ပှၤကဟဲတုၤလၢနတဝီဒုး ယလိၣ်ဘၣ်တၢ်မၤစၢၤဖးဒိၣ်လၢယတဒူတဝီန့ၣ် လီၤဘၣ်တၢ်ကီတၢ်ခဲလီၤထၢၣ်လီၤဘၣ်တနၤ, အဃိန့ၣ်ဒုး ပှၤလိၣ်ဘၣ်နတၢ်မၤစၢၤ, နတဝီသးပှၢ်တဲအီၤအပှၤဒိၣ်ဖု ကဲကမၤတၢ်သ့နီတမံၤဘၣ်, အဃိန့ၣ်ဒီး အဲၣ်နဒူနတဝီန့ၣ် ဒီးနတၢ်န့ၣ် တဲပျးတထံၣ် တၢ်တဲအီၤဒိၣ်ဖု ယကတဲလိာ်တဲခီနၤလီၤ ယဲဒၣ်ယဟဲလၢနတဝီအံၤန့ၣ် ယဆိကမိၣ်ယဲ, ပှၤတဲဝဲဘၣ်ဃးလၢမိၤဆိဖးဒိၣ်ဖးဂံၢ်သူ သရၣ်ဖးဒိၣ်ဖးဂံၢ်သူန့ၣ် အအိၣ်ဖဲနဒူနတဝီလီၤမ့ၢ်ဧါ. နဟဲဃုသရၣ်ဖးဒိၣ်ဖးဂံၢ်သူ မိၤဆိဖးဂံၢ်သူနၤ, တၢ်တဲအီၤမ့ၢ်ဒိၣ်ဖု ဒိၣ်ဖုဧၢ, မ့ၢ်ဘၣ်ဃးလၢမိၤဆိဖးဂံၢ်သူဒုးမ့ၢ်အိၣ်ဖဲပတဝီလီၤ. အဃိန့ၣ်ဒုး ဒီးနတၢ်န့ၣ်နစ့ပယၤတစဲးဖိတၢ်တဲအီၤဒိၣ်ဖု, လၢနဒူနတဝီန့ၣ် နဘၣ်ကဒီးမတၤဒုးလဲၣ်. တၢ်တဲအီၤဒိၣ်ဖုတဝီသးပှၢ်ဧၢ, ပှၤလၢပဒူပတဝီန့ၣ် ပှၤထိၣ်ဖိဆီဖိလီၤမၢ်တၢ်န့ၣ်ဒီဒီနွံဘျဲၣ်ခံနွံလံ. ပှၤဒူဖိပှၤတဝီဖိကတၢၢ်က့ၤလီၤ. နအံၤဒုး ပှၤခိးလၢမုၢ်နၤခီပှၤတထံၣ်ဘၣ် မ့ၢ်ဘီၣ်သိၣ်မျိုးတၢ်ဝဲၤမျိုးသ့ၣ်ညါဘၣ်နၤ, မ့ၢ်မတၤဒုးအီၣ် မတၤဒုးမၤ မတၤဒုးကၠီၣ်တသ့ၣ်ညါဘၣ် မ့ၢ်တဲလၢတမံၤတမျၢ်ဒုးတမ့ၢ်ဘၣ်နၤ တၢ်တဲအီၤဒိၣ်ဖု. ပှၤဖိဒံဖိသၣ်ပှၤမိၤဆိဟးဆှၣ်ဒူဆှၣ်တဝီ ပှၤတထံၣ်တၢ်နီတမံၤဒီး အဃိန့ၣ်ဒုး ပှၤလိၣ်ကဘၣ်မံလၢမိၤဆိဖးဒိၣ်တၢ်မျိုးဝဲန့ၣ်, တၢ်တဲကဲဒိၣ်ဖုဧၢ တမံၤဂ့ၤတမံၤဂ့ၤဒုး တၢ်နဟဲတၢ်မုာ်ဘၣ်လီၤဒုးဒီး, မံအိၣ်ကီၤလီၤညါမး အဝဲတသီမး, လၢခဲဂီၤမးဒီး ယကလဲၤဆှၢနၤလၢမိၤဆိဖးဒိၣ်ဖးဂံၢ်သူဒီး တဘျီန့ၣ်ဒီး တၢ်ဝီသးပှၢ်န့ၣ် တၢ်တဲဝဲအမါန့ၣ် ပှၤမုၢ်ပှၤ လဲၤဝံၣ်သံလီၤဆီမိၢ်ကနီၤဆီဖါကနီၤဖဲန့ၣ်ခံဘ့ၣ်, ဖီၣ်ဖီအီဒီးပှၤခိၣ်ပှၤတမှံၤတထံၣ်, ပှၤနၢ်ပၢၢ်တၢ်ပလဲၤဝံၣ်သံလီၤဝဲဆီမိၢ်ကနီၤဆီဖါကနီၤ ဟဲက့ၤထဲးလီၤဝဲဆူၣ်ဃိထဲးပှၢ် ပှၤမၤအီၣ်မၤအီဝံၤန့ၣ် သုသ့ၣ်အီၤ, သကိးမ့ၢ်အီသကိးထံန့ၣ် နမ့ၢ်အီထံဝံၤန့ၣ်, မုၢ်ဘၣ်မံဘၣ်ဂဲၤတီၢ်လီၤမံ, မံတုၤလၢဂီၤခီတဘျီန့ၣ်, အသုသ့ၣ်န့ၣ်လဲၤဝဲလၢမိၤဆိဖးဂံၢ်သူဒီး လဲၤတၢ်အုးလၢဖးဂံၢ်သူဒီးန့ၣ် ပှၤဖါတံၢ်တဝီသးပှၢ်ကိး, ဖိဒိၣ်တဝီ, ဝဲဖိဒိၣ်ဖးဂံၢ်သူ, ဝဲဖိဒိၣ်ဖးဂံၢ်သူဧၢ, နပာ်ဒီးလံဧါ ကိးဒီးကိးကိးအါ, အတဘျီဖိန့ၣ် တၢ်ပာ်ဒီးလၢဖးဂံၢ်သူမးနၤ, တၢ်တဲပှၤဒိၣ်ဖုတဝီသးပှၢ်ဧၢ နဝဲကၠီဝါဒုးလဲၤလၢ အသရၣ်ဖးဒိၣ်ဖးအီၤလၢာ်လၢဖဲမုၢ်ဂီၤလံ လဲၤဝဲလၢအဒၢးန့ၣ်, အီၤအသုသ့ၣ်ဟးပှၢ် အတၢ်တဟးပှၢ်ဘၣ်, တၢ်တဲအီၤဒိၣ်ဖုတဝီသးပှၢ်, ဖါတံၢ်တဝီသးပှၢ်, ပာ်အီၤလီၤသးဖဲန့ၣ်ခံဂၤန့ၣ် ဘၣ်ဒီး ကိးပၠီၤပှဲၤ တထံၣ်မးမၤဒီးတၢ်ဖးဝါဖဲန့ၣ်တကိးမုၢ်န့ၣ်, တထံၣ်န့ၣ် ပှၤဖးပျဲၢ်လိၤဝဲလၢမိၤဆိဖးဒိၣ်ဖးအီၤလၢာ်ဒၢးန့ၣ် တထံၣ်လၢ လဲၤတုၤလၢဖးအီၤလၢာ်ဒၢးတဘျီန့ၣ်, ကိးဝဲအါ လၢန့ၣ်ခံဂၤဆ့ၣ်နီၤတဲသကိးဒီး ပှၤနၤဘိတခွဲးယၤဘိတခွဲးဘှဲဘှဲ, မိၤဆိဖးဂံၢ်သူဒုး, ဖးပျဲၢ်ဘိ, ဘိက့ၤ, တၢ်တမ့ၢ်လၢ အီမူတရံးကွံာ်တမ့ၢ်ဘၣ်, အီကသံၣ်အီကသီအီကိၢ်ဒီးသူၣ်ပူၤသးပူၤယါန့ၣ်, ဝါ နတဘျီန့ၣ် တဝီသးပှၢ်လဲၤတၢ်အုးလၢဒၢးခီဒ်န့ၣ်, ဝဲဖျီၣ်ဖိဒိၣ်မိၤဆိ, သုခံဂၤသုထီၣ်လီၤခိၣ်လ့ၣ်ခီမၢ်, လၢန့ၣ်ခံဂၤကွၢ်လီၤအထံၣ်လၢတဝီသးပှၢ်နၤ, အါ တၢ်တဲဖါတံၢ်တဝီသးပှၢ်ဒီး ဖးအုးမးဆၢဖုဒီး, ဟဲဒီးမၤသီၣ်နကလုၢ်က့ၤယၢ်, နပာ်ဝဲဒီးလၢဃီခီတုၤယါ ပဖးအုးမးဆၢဖုနၤပျီ, ဒီးပှၤခိၣ်ပှၤတမှံၤဃီမၤလၢဒၢးပူၤလၢသု အသုသ့ၣ်လဲၤထီၣ်တုၤလၢဒၢးပူၤန့ၣ်, ပှၤဆ့ၣ်နီၤတဲသကိးတၢ်ဂ့ၢ်တၢ်ကျိၤယၤခီ, ယၤခီန့ၣ်, မ့မ့ၢ်လၢမိၤဆိဖးဂံၢ်သူဒုးသ့ၣ်ညါနၤပှၤ, နးလိာ်သးဘူၣ် နးသရၣ်ဘူၣ်ဒီး, တဲလိာ်သးယၤခီယၤခီ, ကဲမ့ၢ်ကဲန့ၣ်ဒီး တမံၤဂ့ၤတမံၤဂ့ၤဒုးတနံၤညါဒုး, တၢ်ဆၢကတီၢ်အိၣ်နၤ, အဃိန့ၣ်ဒီး, ဘၣ်က့ၤဧါ ဖးအီၤလၢာ်တဲအီၤဒ်န့ၣ်မးနီၤ, ဖးဂံၢ်သူနာ်က့တဲဝဲဖါတံၢ်ယၤန့ၣ်ကန့ၣ်က့, ပှၤဖါတံၢ်ယၤန့ၣ်ကနၣ်ဒီးယၤခီယၤခီအါ, တၢ်တဲအီၤဖိဒိၣ်, ပပပမ့ၢ်မၤဒုးဘၣ်က့ၤလၢခဲမနၤသၢနၤ, နက့ၤခဲဒုးနဘၣ်က့ၤမံတီၢ်လၢပှၤတဘ့ၣ်န့ၣ်အပူၤဒုး အပှၤဖါတံၢ်ဒုး ထိၣ်ကံၢ်ထီၣ်ဖါတံၢ်ပျံၤတၢ်က့ၤနၤ, ပှၤဂၤတဘ့ၣ်န့ၣ်အပူၤဒုး ပှၤတၢ်အၢတၢ်သီပှၤတကဘၢယံၤဘၣ်, အတၢ်အဃိန့ၣ်ဒီး, နပမ့ၢ်ဟးထီၣ်လၢ နမုၢ်နၤခီန့ၣ်, မၤသးပှၢ်ဖးဒိၣ်တဘ့ၣ်န့ၣ်, တချုးလၢပက့ၤတၢ်အုးလၢအလီၢ်အကျဲအဟီၣ်ကဝီၤဒံးဘၣ်န့ၣ်, မုၢ်ဝါထီၣ်လီၤ. အဃိန့ၣ်ဒီးတၢ်တဲပှၤဖိဒိၣ်သ့ၣ်, တၢ်န့ၣ်ဘၣ်မၤလၢခဲမနၤသၢနၤ, အဝဲဒုးနမ့ၢ်က့ၤဖုလၢမုၢ်ဟဲထီၣ်ယါဒုး, နက့ၤတချုးတၢ်အုးဖဲတၢ်လီၢ်တခွ့တခီဘၣ်န့ၣ်ဒုး, နကဘၣ်မံတ့ၢ်ဖဲန့ၣ်တနၤ, ပှၤ နသုသ့ၣ်ကနၣ်ဒီးယၤခီယၤခီ, ဖါတံၢ်တဂၤမ့ၢ်အတဲဒီးပှၢ်ဖဲလဲၣ်တဘ့ၣ်လဲၣ်နၤ, ပှၤမိၤဆိဖးဂံၢ်သူ ပှၤတယာ်ဝဲတဘၣ်နၤဧၢ, နဒီးတၢ်တဲအီၤဖဲလဲၣ်ဖါတံၢ်, နတဲကဒီးပှၢ်ဖဲလဲၣ်တဘ့ၣ်လဲၣ် ဘၣ်ယၤယအိၣ်ဒူအိၣ်တဝီအိၣ်ဟံၣ်အိၣ်ဃီန့ၣ်န့ၣ်, ခူဒိၣ်ပှၤဒီးခူယိာ်ပှၤယိာ်လၢအဆူၣ်အကိာ်တရၢန့ၣ် ယစ့ဘူးကလၢာ်ဒီး အိၣ်တ့ၢ်ကလီလၢယံၤယံၤဒီး နတဲကဒီးပှၢ်ဖဲလဲၣ်တဘ့ၣ်လဲၣ်နၤ, ပှၤဖါတံၢ်န့ၣ်တဲတၢ်ယၤခီယၤခီ, ကဲဃ့နတၢ်တဲ, ဖါတံၢ်မ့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 ၢ် မီၢ်မီၢ်မီၢ်, ပှၤအိၣ်တဘ့ၣ်န့ၣ် ယက့ၤတနီၤ ယတလဲၤနီတဘျီဘၣ်, နၢ်ဟူလၢပှၤတဲထီၣ်တဲလီၤဝဲန့ၣ် တပှၢ်တၢၢ်ဒီး နတဘျီန့ၣ်, ဖးဂံၢ်သူဒုးနသ့ၣ်ညါတၢ်လီၤပှၤဖါန့ၣ်, အါ မိၤဆိဖးအီၤလၢာ်မ့ၢ်ပာ်န့ၣ် မၤသးဖးပျဲၢ်ဘၣ်သးဆဲးကရၣ်ထီၣ်သးတကဲတကဲနၤဧၢ, အါ တၢ်တဲဖါတံၢ်ဘၣ်ဆၢနီတမံၤဘၣ်, ပရၣ်လီၤတၢ်တရၢန့ၣ် ကဲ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  မၤတခီ, ပကလွဲလီၤဝဲန့ၣ်, နကနၣ်သုသ့ၣ်တဲတပှၢ်တၢၢ်မၤတပှၢ်တၢၢ်နၤ, ဝါ မ့မ့ၢ်လၢဖါတံၢ်ယၤန့ၣ် က့ၤလၢတဝီသးပှၢ်တၢၢ်န့ၣ် နတၢ်န့ၣ်, ဖလီၢ်တၢ်တဲတဝီသးပှၢ်, အီၣ်နတဲဝဲခံန့ၣ်ခံဂၤန့ၣ် ပှၤတကဘၢဘၣ်ဒီး, တဝီသးပှၢ်တဲအပှၤဒိၣ်ဖုတလိၣ်ဆိကမိၣ်ဆံးဘၣ် ပှၤခံဂၤန့ၣ်, နဘၣ်ဝါလီၤအိၣ်လၢဒူပူၤတဝီပူၤဒုး အါအါပှၤယီၢ်ခီၣ်လီၤန့ၢ်နီတဂၤဘၣ်နၤဧၢ, ပှၤခံန့ၣ်ခံဂၤန့ၣ် ပှၤဖးန့ၢ် တဘျီန့ၣ်မ့ၢ်လၢ ဖးအီၤလၢာ်န့ၣ်, အဖးပျဲၢ်ကတီၤထီၣ်ဟုသးဖဲန့ၣ် ခံတလီၤသၢတလီၤဝံၤန့ၣ် ကၠီထီၣ်ဝဲဒၣ်ထၢၣ်ဖိမီၤဖိန့ၣ်, အဝဲမၤဝဲထၢၣ်န့ၣ်ခံဖျၢၣ် အတၢ်အိၣ်ဒီးထၢၣ်ဝါနၢ်ဖိတဖျၢၣ် ထၢၣ်ဝါနၢ်ဖိတဖျၢၣ်န့ၣ် ပာ်ဝဲဒ်သိးလၢ အသံၣ်ဖိဖဲန့ၣ်တခွဲးဖိ တဘျုးယါတၢ်ခါယါ တဘျီန့ၣ် ပာ်လီၤဝဲတၢ်ဂ့ၤတၢ်ဝါ တၢ်ဆၣ်ဖိကီၢ်ဖိလၢအဝဲကၠီၣ်ဝဲဒ်သိးလၢ ကျီၢ်ဂီၤသ့ၣ် ပနၢ်ဂီၤသ့ၣ် ပနၢ်တၢ်အူတၢ်ပီတရၢန့ၣ်သု အဝဲမၤထီၣ်ဖဲန့ၣ် အိၣ်မးဖဲန့ၣ်ခံမျိုးသၢမျိုးန့ၣ် ဒီးပကၠီၣ်သ့ၣ် ကသံၣ်ကသီသ့ၣ် ဂံၢ်ဝးကဲသ့ၣ် အဝဲန့ၣ်ပာ်ဖဲန့ၣ်ထၢၣ်ပူၤ မ့မ့ၢ်လၢ ထၢၣ်ဝဲတဖျၢၣ်န့ၣ် နဖးပျဲၢ်ပာ်လီၤချံ ပာ်လီၤဝဲဘျါအ့ၣ် ပာ်လီၤဝဲမဲာ်ဖိသူၣ်ဘီဂဲၤ ပာ်ဘၣ်ဃးလၢကျိလၢဝၣ်လၢပှၤခးဝဲတကပၤလီၤ. တဘျီန့ၣ်သုသ့ၣ်တီၢ်လီၤလွဲၢ်ဝဲနၤ ပှၤတုၤလၢလဲၤတၢ်အုးလၢတဝီသးပှၢ်ဒၢးန့ၣ် ကိးဝဲဒီးက့ၤတပှၢ်တၢၢ်နၤ, က့ၤလီၤလၢတဝီခံလီၤတဘၣ်န့ၣ်, ပှၤနးတဘျီန့ၣ် မ့မ့ၢ်လၢဖါတံၢ်တၢ်တဲအီၤ ဖိဒိၣ်, နတဲပှၤတဘ့ၣ်န့ၣ်ဒုး နတလဲၤကြီကြီယံာ်ဘၣ်နၤ. ဒီးဖါဂံၢ်သိတဲအီၤ ဖါတံၢ်, ကုၢ်ထီၣ်ပှၤကညီအိၣ်တဂၤဒီးပှၤတၢ်ပှၤဘ့ၣ်အါလီၤဒုး, တယၤတဘၣ်ခဲလၢာ်ယံာ်ဘၣ်, တၢ်တဲအီၤကဲဖါတံၢ်ဧၢ, တမံၤဂ့ၤတမံၤဂ့ၤန့ၣ် တလိၣ်ဘၣ်ကိၢ်ဘၣ်ဂီၤတဂ့ၤ. မ့ၢ်ပာ်ဒီးယသရၣ်ဖးဒိၣ်ဖးအီၤလၢာ်န့ၣ် ကဲထီၣ်ကိးထံၣ်. တဘျီန့ၣ်သုသ့ၣ်န့ၣ်က့ၤ, က့ၤက့ၤက့ၤန့ၣ် အါ, တၢ်တၢ်ဟးနီၢ်ပိာ်ခွါဒီး နဟးတၢ်ချ့န့ၣ်, တထံၣ်န့ၣ်က့ၤတုၤဝဲလၢ ပှၢ်ဖးဒိၣ်တဘ့ၣ်န့ၣ် ကွၢ်ကၠိဝဲဖျါလံ. ပှၢ်ဖးဒိၣ်တဘ့ၣ်န့ၣ်ဒုး ပှၤမ့ၢ်က့ၤဒုး လူၤကချုးနၤဝဲန့ၣ်, မ့မ့ၢ်လၢမိၤဆိဖးဒိၣ်ဖးလၢာ်ဂီၤဒုး, အါအါ, ပှၤန့ၣ်ပှၤတၢ်ပျံၤတၢ်ဖုးတအိၣ်ဝဲ, ကဲတၢ်တဲအီၤဖါတံၢ် တလိၣ်ဘၣ်ကိၢ်ဘၣ်ဂီၤဘၣ် ပက့ၤမံလၢပှၢ်ဘ့ၣ်နၤပူၤ, ဟ့ဒီးဖိဒိၣ်, က့ၤမံလၢပှၢ်ဘ့ၣ်နၤပူၤ မၤတဂ့ၤသု မံဖဲဘၣ်လံဧါ. ဒီးတၢ်တဲအီၤမုၢ်အိၣ်ဒံးဖးထီပူၤညါဒီး, တလိၣ်ဘၣ်ပျံၤဘၣ်ဖုးတၢ်ဘၣ်, တၢ်တဲအီၤဖါတံၢ်, က့ၤလၢပှၢ်တဘ့ၣ်န့ၣ်အပူၤဃီ. တဘျီန့ၣ် သုသ့ၣ်ဒီဖိပာ်ဖဲန့ၣ်ခံဂၤဒုး ပှၢ်ပျံၤဒုးပျံၤဆူၣ်ကၠီၤဆူၣ်ကၠီၤက့ၤ, ဘၣ်ဆၣ်သနာ်က့ဃီဒီး, ပှၢ်နၢ်ဟူဝဲလၢပှၢ်ဖဲအံၤခံဂၤဒုး နပှၤဖးန့ၢ်က့ၤလီၤဘျီဒုး, အဝဲန့ၣ်မၤသးတၢ်ပျံၤတၢ်ဖုးန့ၣ် လီၤစှၤတစဲးကွဲဖိ, ဘၣ်ဆၣ်နာ်က့ဒုး ပှၢ်သူၣ်ကနီၤသးကနီၤဆူၣ်ကၠီၤက့ၤနၤ, ပှၢ်နၢ်သုသ့ၣ်န့ၣ် က့ၤက့ၤမ့ၢ်တဲလၢဖုၣ်န့ၣ် ပှၢ်တၢ်က့ၤမံတီၢ်ဝဲလၢ ပှၢ်တဘ့ၣ်န့ၣ်ပူၤန့ၣ်, က့ၤမၤအီၣ်မၤအီဖီၣ်တ့ၢ်အီၣ်တၢ်အံးထီၣ်ဝဲဒဲဖိကၠီလၢသ့ၣ်ခံဖဲန့ၣ်တဖျၢၣ်, ဒွးဝဲလၢလွံၢ်ဂၤဒုးမံသ့လီၤဝဲန့ၣ်, တ့ထီၣ်ဝဲဒဲဖိကၠီဖဲန့ၣ်တဖျၢၣ်ဝံၤန့ၣ်, နကနၣ်မုၢ်ခံတုာ်န့ၣ် နမိၤဆိဖးဒိၣ်ဖးလၢာ်န့ၣ် တဲဝဲကဲဖါတံၢ်, ပုၢ်ဒ့, ဒီး အဝဲပုၢ်ဒ့ဖါဂံၢ်သူ, နသုသၢဂၤန့ၣ် သုထီၣ်ဘၣ်ကၢလၢသ့ၣ်ခံ, ယဲဒၣ်ယကမၤတၢ်တမံၤ, တဘျီန့ၣ်သုသ့ၣ်သၢဂၤန့ၣ် ထီၣ်ဝဲလၢသ့ၣ်ခံဒီးထံဂၤပီၢ်ဂၤပီၢ်ဒီးပီၢ်ဂၤပီၢ်ဂၤပီၢ်ဒီးထၢၣ်ဒီးမီၢ်ဒီးကျိဒီးဝးန့ၣ်, မိၤဆိဖါဂံၢ်သူထီၣ်တၢ်အုးလၢသ့ၣ်ခံန့ၣ် လၢန့ၣ်ဖးအီၤလၢာ်ဃီဒုးစးထီၣ်တၢ်ရဲၣ်တၢ်ကျဲၤန့ၣ်နၤဧၢ ဝဲနၢ်ဖးပျဲၢ်န့ၣ်, ထးအုးဒီးဝဲဒီလၢၢ်ဒီတၢ်အူတၢ်ပီတဘ့ၣ်န့ၣ် ကဝီၤဝဲသ့ၣ်တခိၣ်န့ၣ် ကဝီၤဝါ ကဝီၤဝါန့ၣ် ထုကဖၣ်သးကမဲာ်တၢ်နံၤနူနံၤနူနံၤနူပဒူပဒ့ၣ်, အဝၤဖဲန့ၣ်သၢဝီ, ဝံၤန့ၣ် ပှၢ်ဖးပျဲၢ်န့ၣ် ထီၣ်ဝဲလၢသ့ၣ်ခံန့ၣ် ထီၣ်တၢ်အုးလၢသ့ၣ်ခံတဘျီန့ၣ် ပှၢ်တၢၢ်နကနၣ်မုၢ်ခံလီၤတုာ်န့ၣ် ဆၣ်ဖိကီၢ်ဖိမၤဘှ့ၣ်ယုၢ်ကလး, မိၤဆိဖးဒိၣ်ဖးလၢာ်ကးဝဲဖဲလဲၣ် တၢ်ပုၢ်ဒ့ဂံၢ်သူ, ဒီးပှၤဂၤတဘ့ၣ်ဒီး ဘူးဒီးတဝီက့ၤဆီဒီး, နတဟဲစ့အီၤ, အါ, တၢ်တဲအီၤသရၣ်ဖးဒိၣ် နဲနဟးတဲကျီမနုၤဒ်န့ၣ်လဲၣ်, ပကဲထီၣ်ပှၤကညီပအိၣ်ဒၣ်တဂၤ ပစုအိၣ်ခံခီ ပခီအိၣ်ခံခီ ပမဲာ်သၣ်ချံအိၣ်ခံဖျၢၣ်ဒီး, ပကလဲၤမၤလၢအံၤလၢန့ၣ် ပကဟးမၤတကုၤဟီၣ်ခိၣ်ဒီဖျၢၣ် ပဟးတဝါက့ၤဘၣ် ပတၢ်လိၣ်တၢ်လဲၤလၢအဂုၤအဂၤအိၣ်က့ၤဒီး, တၢ်မ့ၢ်သးဒီးတမံၤတမံၤဂ့ၤဒုး နမ့ၢ်ဘၣ်ဃးလၢတၢ်တနၤညါဒုး ဘၣ်ဒီးကပၢၤကလီတဖျၢၣ်ခံဖျၢၣ်န့ၣ်, တဘျီန့ၣ်ဖးအီၤလၢာ်တဲသကိးဒီးဖါဂံၢ်သူန့ၣ် ကဲတၢ်တဲအီၤမ့မ့ၢ်လၢဖါတံၢ်ဧၢ, နပုၢ်ဒ့, ဒီးနသုခံဂၤန့ၣ်ခီဒုး သုမ့ၢ်ဘၣ်သးမံဒီး, မံအီၤ, ဝဲပကခိးကွၢ်န့ၢ်သုတၢ်တဒီတနၤလီၤ. ပှၢ်လၢန့ၣ်ခံဂၤဒုး ကနၣ်တၢ်ယၤခီယၤခီအါ, ပိာ်ခွါလဲၤလဲၤလီၤ, ကိးမံတသီခံသီသ့ၣ်ဒုး, လၢထံကီၢ်ဒီးပှၤကလုာ်ဂီၢ်, အဘၣ်ဆၢနီတမံၤဘၣ် နတၢ်ဂ့ၢ်ကီတအိၣ်ဘၣ်. အဝဲဒုးဟဲဃ့ဝဲတၢ်မၤစၢၤလံ, ပှၢ်ပှၤကဘၣ်ကိးမံခါဒုး မၤဘၣ်မၤဘၣ်. တၢ်တဲအီၤဖိဒိၣ်, တၢ်မိၣ်တမံဖါတံၢ်သးဒံးဘၣ်. တၢ်မိၣ်မ့ၢ်မံဖါတံၢ်သးန့ၣ် ဖါတံၢ်မံလီၤ. တဘျီန့ၣ်သုသ့ၣ်ဆ့ၣ်နီၤခီ, ကနၣ်ကနၣ် ကနၣ်တၢ်ကတုၤလၢ မုၢ်ခံယီၤဒီးလၢ 9 နၣ်ရံၣ် နၣ်ရံၣ် 10 မ့ၢ်ဒွးလၢအိၣ်ဒီးနၣ်ရံၣ်နၣ်ဖီန့ၣ်သု ပှၢ် နၣ်ထံၣ်န့ၣ် ဘၣ်လၢကလံၤန့ၣ် ဟဲထိတဲာ်ဒီးနၤဧၢ, ကလံၤန့ၣ်ဟဲထိတဲာ်ဒီးန့ၣ်ကဒၢကဒၢန့ၣ် ပှၤသုသ့ၣ်ကသါဘၣ်ကဒၢကဒၢန့ၣ် ပှၤတၢ်နၢလၢဘီၣ်သိၣ်ကၠိနၤဧၢ, ပှၤတဘျီန့ၣ် နဖးအီၤလၢာ်န့ၣ် တဲဝဲဒၣ်ဖါတံၢ်နၤဧၢ, ကဲတၢ်ဒီးဖါတံၢ်ဖုဒ့, သုမ့ၢ်ထံၣ်တၢ်လီၤတိၢ်လီၤဆီတမံၤဂ့ၤတမံၤဂ့ၤ သုမ့ၢ်နၢ်ဟူတၢ်တမံၤဂ့ၤတမံၤဂ့ၤန့ၣ် သ့ၣ်ခီၣ်ထံးလိၣ်ဘၣ်စံးလီၤဘၣ်နီၤ, သုမ့ၢ်စံးလီၤဒုးသုသံတဘျီဃီလီၤ. ပှၤဒီဖိပၢ်လၢန့ၣ်ခံဂၤဒုး ပှၤဖီၣ်ဟုကြံၢ်လိာ်သး မၤစုကြံၢ်အိၣ်တဖိဒိၣ်န့ၣ်, အီၤဒီးယၤထါဃ့ဖိဂၤဘ့ၣ်ဂၤဘ့ၣ်န့ၣ် အိၣ်ဃိဒိၣ်ကလိန့ၣ် ပာ်လီၤဝဲလၢကပၤန့ၣ် ပှၤသီၣ်သဲဘၣ်အိၣ်ဃိဒိၣ်န့ၣ်, ကနၣ်ဝဲတၢ်လီၤတိၢ်လီၤဆီမနုၤကမၤသးလဲၣ်န့ၣ်, တဘျီန့ၣ် နမ့ၢ်လၢ ဖးအီၤလၢာ်န့ၣ် ဖးပျဲၢ်တၢ်အံၤလီၤဝဲလိာ်ချံတၢ်အူတၢ်ပီတဖျၢၣ်န့ၣ်, လိာ်ချံတၢ်အူတၢ်ပီတဖျၢၣ်န့ၣ်လၢအမျးကယၤ 100% က့ၤလီၤ, အမျးကယၤလၢဆူၣ်ကတၢၢ်လီၤ. တဘျီန့ၣ် မ့မ့ၢ်လၢဖးဂံၢ်သူဒုး ဖးပျဲၢ်တၢ်အံၤလီၤဝဲလိာ်ချံမုၢ်ကဆ့ၣ်မုၢ်ဂီၤ, လိာ်ချံထးမဒါလီၤ. ပှၤတဘျီန့ၣ် သုသ့ၣ်န့ၣ် ပှၤဘီၣ်သိၣ်ကၠိန့ၣ် တၢ်ဟဲနၢဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ်န့ၣ်, တပျ့ၤတပျ့ၤတဘံၣ်အဖိဒီး လၢယံၤန့ၣ် တၢ်ဟဲသိးဖြီဖြါ ဖြီဖြါ ဖြီဖြါန့ၣ် ဒ်သိးပှၤထွဲပှၤခီၣ်သီနၤဧၢ, ပှၤထံၣ်န့ၣ်သုသ့ၣ်လွံၢ်ဂၤ ဟဲဒီးနၤကွံာ်လံနၤဧၢ နတဘံၣ်အဖိန့ၣ် အတၢ်ဟဲဘူးထီၣ် ဘူးထီၣ် ဘူးထီၣ် ပှၤမၤသးတၢ်တနၤန့ၣ် လါကပီၤလီၤက့ၤ, အိၣ်သ့ၣ်တခိၣ်န့ၣ်ခီဒုး တမ့ၢ်လၢထီထဲန့ၣ်ညါဘၣ် ဖဲန့ၣ်သ့ၣ်ခီၣ်ထံးဒုး တဘူးတခွ့ၣ်တခွီ ဖဲန့ၣ်သ့ၣ်ခိၣ်သ့ၣ်ဃၢၤဒုး သုသ့ၣ်ကွၢ်ဝဲဖျါဝဲဝးလီၤ. တၢ်တမ့ၢ်လၢ အဝဲ အအိၣ်တၢ်ကစီၤထီထဲန့ၣ်ညါဘၣ်. အဃိန့ၣ် မ့မ့ၢ်ဖဲန့ၣ်သ့ၣ်ခီၣ်ထံးတခွ့ၣ်တခွီဒုး နသုသ့ၣ်လွံၢ်ဂၤန့ၣ် ကွၢ်ဝဲဖျါလီၤ. တၢ်တဘျီန့ၣ် န တၢ်ထွဲခီၣ်န့ၣ် သီၣ်ဘူးထီၣ်ဘူးထီၣ်တုၤလၢခီၣ်ပာ်အၢထီၣ် သုသ့ၣ်ကွၢ်ကီးဝဲအသွၣ်သံတၢ်ပာ်အၢထီၣ်လၢတၢ်ပိာ်မုၣ်ကနီၤဖိတဂၤနၤ. ပှၤတၢ်ပိာ်မုၣ်ကနီၤဖိတဂၤန့ၣ် သးတဆံမိၢ်ဝါဖိတဘ့ၣ်န့ၣ် ကဘၣ်ဖဲန့ၣ်ပှၤကညီ 19, 20 ဖဲန့ၣ်သု. ပှၤမုၣ်ကနီၤဖိတဂၤန့ၣ် အတၢ်ဟဲမၤယဲၢ်ယီၤ ယဲၢ်ယီၤ ယဲၢ်ယီၤ ဟဲကွၢ်တၢ်လၢအံၤလၢန့ၣ် လၢအံၤလၢန့ၣ် တဘံၣ်အဖိန့ၣ် အဝဲဟဲတၢ်အုးဖဲန့ၣ်ပှၤသ့ၣ်တခိၣ်န့ၣ် အဃၢထံးန့ၣ် ကွၢ်ဝဲပှၤသ့ၣ်တခိၣ်န့ၣ် ကွၢ်ဝဲယၤခီ ယၤခီန့ၣ် ကွၢ်ကွၢ်တၢ်တဘံၣ်အဖိဒီး မဲာ်ကျံၤလီၤလၢသ့ၣ်ခံန့ၣ် ထံၣ်ဝဲလၢပှၤကညီန့ၣ် ဝဲလၢန့ၣ် အဝဲတၢ်ကိးလံနၤဧၢ, ဝဲတံၢ် ဝဲကၠီ ဖါတံၢ်သ့ၣ်သုမၤမနုၤလၢသ့ၣ်ခံဝၣ်ခံလၢသ့ၣ်တီလိၤဝၣ်တီလိၤလဲၣ်, မၤလၢသ့ၣ်ခီၣ်ထံးလၢသၢ မုၢ်ခံတၢ်နၤသုပာ်အုးလၢသ့ၣ်ခံဝၣ်ခံတၢ်န့ၣ်အၢ လီညါယၤနၤ သုသ့ၣ်န့ၣ်မၤဘှံးယုၢ်ကလးနၤ သီၣ်သဲဘၣ်. တၢ်ပိာ်မုၣ်ဂၤန့ၣ်ကိးဧါ, တၢ်တဲအီၤကၠီသ့ၣ်ဖါတံၢ်သ့ၣ်သုဆဲးဒီးအၢသုနၢ်ပူၤကၢ်န့ၣ်တဂ့ၤ, အတမံၤဂ့ၤတမံၤဂ့ၤန့ၣ် သုဟဲက့ၤလီၤလၢ သ့ၣ်ခီၣ်ထံးလၢနီၤတဘျီဖိဝဲ အီၣ်တဘျုးအီၣ်တၢ်ယါစဲးဖိဝဲနၤ တဘျီန့ၣ် အနၢ်တၢ်ကိးနၤ ကိးဒီးကိး ကိးဒီးကိး ကိးကိးပၢၢ်ကိးကိး တၢ်တဲဝဲအၢ တၢ်ပိာ်မုၣ်တဘိန့ၣ် ပှၤကိးတၢ်ကဲနၤ တနၣ်ရံၣ်အတီၢ်ပူၤန့ၣ် ကိးဝဲပတုာ်နီတဖျၢၣ်ဘၣ်နၤ, ပှၤမိၤဆိဖးဒိၣ်ဖးအီၤလၢဖးဂံၢ်သူခးတပ့ၢ်လၢနၤ, အီလၢန့ၣ်ဖးဂံၢ်သူမုၢ်ဂ့ၤဖိနမွဲနၤလံနၤ, နကိးအဂီၤဝဲအသရၣ်မဲာ်, ကိးအဂီၤဝဲအသရၣ်မဲာ်န့ၣ် သရၣ်ဂီၤဒုးကကျးလီၤခိၣ်ကျဲၣ်န့ၣ်, တဘျီန့ၣ်ဖးဂံၢ်သူတဲထီၣ်လံနၤဧၢ, တၢ်ဒီဖျဲၣ်ဒ့မုၣ်, ဒ့မုၣ်ဝဲလဲၣ်ဖိဒိၣ်မုၣ်, ကိးဘၣ်န့ၣ်လၢဒ့မုၣ်အ so sorry တဲဝဲ, တၢ်ဒီဖျဲၣ်ဖိဒိၣ်မုၣ်, အ့ဟ့ နဒိၣ်ထီၣ်တၢ်မၤဟးတုၤ, မ့ၢ်နၤတဂၤန့ၣ် နၢ်ဟူနၢ်တ့နတၢ်သ့ၣ်ညါသ့ၣ်ခီတအိၣ်, နန့ၣ်ဟဲကိးပှၤညီဒီးပှၤတတဲတၢ်ဒီးနၤဘၣ်ဒီး က့ၤက့ၤအီၤလၢနလီၢ်နကျဲန့ၣ် နလီၢ်ကီနဖီလီၤဘီဖးဆါညါမးနီၤ, တၢ်ပိာ်မုၣ်တၢ်တဲအီၤ တၢ်တဲအီၤကၠီကၠီ, နတဲယၤကၠီန့ၣ်သ့ဝဲလဲၣ်, ယဲဒၣ်တၢ် ယဟဲတုၤဘၣ်လၢသုတီၤဒီး သုဘၣ်လၢယပရံပတာ်ဒီး ယကဘၣ်ကွၢ်ထွဲသုခံန့ၣ်, ဟဲက့ၤလီၤအိၣ်ဘှံးအိၣ်သါလၢယအိၣ်လံ မၤဒီးထံချီဖိနိချီဖိလံသု, မ့တမ့ၢ်ဘၣ်န့ၣ် ဘၣ်သးလဲၤလၢယဟံၣ်ဃီတယံၤဘၣ်. မိၤဆိဖးဂံၢ်သူကွၢ်လီၤဆွံအီၤ နပိာ်မုၣ်ဖိတပဲာ်အီၤ နသ့ၣ်ညါလၢနကလီကဝ့ၤတၢ်မး, ကဲ တၢ်တဲအီၤဖိဒိၣ်မုၣ်ဧၢ, အဝဲဒၣ်ဖါတံၢ် စီစီဖိ ကဟ့ၣ်နၤတၢ်ခွဲးတၢ်ယာ်ကတၢၢ်တဘျီ, က့ၤအီၤ, နမ့ၢ်က့ၤဒီးက့ၤ, နမ့ၢ်တက့ၤဘၣ်ဒီး ဘၣ်ဒီးနၤဒုးခဲမုၢ်ဆ့ၣ်ဒုး နတထံၣ်မုၢ်ထံၣ်လါလၢၤဘၣ်. လၢန့ၣ်ခီတၢ်, တၢ်ပိာ်မုၣ်ဘိန့ၣ်က့ၤနီတဘျီန့ၣ်, အတၢ်ဆၢတတဲ တၢ်ဖဲန့ၣ်ယၢ်ခီယၢ်ခီန့ၣ်, တဲတဲတၢ်ဖဲန့ၣ်တဘံၣ်အဖိလဲၣ်, ပှၤတၢ်တဲအီၤခွါကၠီသ့ၣ်ဧၢ, ဖါတံၢ်သ့ၣ်ဧၢ, နဝဲပၢၢ်ပၢၢ်ပၢၢ်ယအိၣ်လၢသ့ၣ်ခီၣ်ထံးမုၢ်နၤယီၢ်တဘျီဒီး ယပျံၤတၢ်တပှၢ်လီၤ. ဒီးတမံၤဂ့ၤတမံၤဂ့ၤ ပှၤမ့ၢ်တသ့တဘၣ်ဘၣ်မ့ၢ် ယကလဲၤထီၣ်ကရံးသးလၢသုကျါတဂၤမ့ၢ်သုအဲၣ်ကံယၤနၤ. မိၤဆိဖးဒိၣ်ဖးအီၣ်လၢကျးလီၤခိၣ်ကျဲန့ၣ်, ဖးဂံၢ်သူကွၢ်လီၤ, ဒီးတၢ်တဲအီၤဒ့မုၣ်, အဝဲမၤက့ၤလၢဒ့မုၣ်နီၤ, မုၢ်ဂၤဒုးမၤလၢဖိဒိၣ်မုၣ်, တၢ်တဲအီၤ, ဒ့မုၣ် နမ့ၢ်လီၤကီလၢနကရံၣ်ပသးလၢပကဆူၣ်ဒုး ဒီးနဟဲထီၣ်လၢသ့ၣ်ခံသၢ, တၢ်တဲအီၤ, ဒ့မုၣ် နဟဲထီၣ်လၢသ့ၣ်ခံဒံး. တဘျီန့ၣ်ဖးဂံၢ်သူ, ဖးအီၣ်လဲၣ်တဲဝဲဖးဂံၢ်သူန့ၣ်, အဲပုၢ်ဒ့, တမံၤဂ့ၤတမံၤဂ့ၤ ဟဲထီၣ်ဝဲန့ၣ်တန့ၢ်တသ့ၣ်ညါဘၣ်, တၢ်တဒုလိၣ်ဘၣ်ပာ်စွ့ဘၣ်ကဲ, နဖၢက့ၤအီၤထံ, နကနၣ်တထံၣ်န့ၣ် တၢ်ပိာ်မုၣ်ဝဲန့ၣ် ပှၤတၢ်ဖဲကီၢ်ညါမၤတီၢ်စုၣ်တီၢ်စုၣ်လၢကဖီၣ်ဒီးပှၤသ့ၣ်တၢ်သီၣ်ဖီ ဖျါဖဲလီၢ်ခံဖဲန့ၣ် ခံကူၣ်သးကူၣ် အိၣ် ပှၤကူၣ်ထုးတလၢညါဧၢ, အိၣ် ဒီးမ့ၢ်မတၤဂၤထူတကျါယၤခါလီၤ, နကထီၣ်သ့ဒီးတၢ်အံၤပိာ်မုၣ်ထီၣ်သ့သ့, တဲကတၢၢ်လဲၣ်နၤ ဖးဂံၢ်သူဂီၢ်လီၤဝဲကျိန့ၣ် တၢ်တၢ်ခဲန့ၣ် ခိၣ်သးဃံဒီးခိၣ်သးဃံန့ၣ် ဖးဂံၢ်သူခွဲးလီၤကျါ, မ့ၢ် အၢ ဒီးသရၣ်ဖးဒိၣ်, တၢ်တဒုဖဲလဲၣ်ခးတထီၣ် မိၤဆိဖးဒိၣ်ဖးဂံၢ်သူ မိၤဆိဖးဒိၣ်ဖးလၢတဲအီၤ နဲဒၣ်နဂၤနနၢ်သံယါလဲၣ် နဟးမ့ၢ်နတၢ်ဂ့ၤတၢ်ဝါလၢဂၤတပာ်အီၤ, တၢ်တထံၣ်န့ၣ် ဖးပျဲၢ်ထးအုးထီၣ်ဝဲကၠီၣ်ဖးဂီၤလၢထၢၣ်ပူၤတဘိန့ၣ်, ဘံဝဲလၢကျိပျီခိၣ်ထီဝံၤအူလီၤဝဲအိၣ်ဖှၣ်ဖှၣ်ဖှၣ်န့ၣ်, အဂီၢ်လီၤဒီးတၢ်ပိာ်မုၣ်တဂၤန့ၣ် နၢ်တကါထံၣ်န့ၣ် တၢ်ပိာ်မုၣ်ဂၤန့ၣ် ပှၤနၢ်ပဆၢထၢၣ်န့ၣ်, နဖဲန့ၣ်အဝဲကွၢ်ထံဝဲဒၣ်ပှၤသ့ၣ်တခိၣ်န့ၣ်ခါန့ၣ်, ဖးဂံၢ်သူလၢန့ၣ်ခီကျိတၢ်ဆူၣ်လံ မၤဆူၣ်ထီၣ်ဝဲမးနီၤ, ဖးပျဲၢ်ဂီၢ်လီၤဝဲတီတီခဲန့ၣ် တၢ်ပိာ်မုၣ်တဂၤန့ၣ် နၢ်တကါထံၣ်ဒီးနၢ်တကါထံၣ်န့ၣ်, မိၤဆိဖးဂံၢ်သူခွဲးလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျီပာ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢဒဲဖိကၠီၣ်ပူၤလၢသ့ၣ်ခံန့ၣ်, ထံၣ်န့ၣ်လၢဟီၣ်ခိၣ်ခိၣ်န့ၣ် တၢ်ပိာ်မုၣ်တဂၤန့ၣ်တၢ် ပကိးသီၣ်လၢတၢ်ပိာ်မုၣ်နီတဘျီဝဲလဲၣ်. လၢဘျါအ့ၣ်ခုၣ်လံလူကျါန့ၣ် တၢ်ပာ်သးထီၣ်ဝဲလၢဘီၣ်သိၣ်ကလုၢ်န့ၣ်, နပှဲၤ ပတၢ်ခွဲးဝဲသးလၢဟီၣ်ခိၣ်န့ၣ် သီၣ်ညါမးဖူဖးဖူဖးန့ၣ် ပှဲၤပှၤကိးဖးဒ်န့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဝဲဖးပျဲၢ်ပာ်တၢ်အံၤလီၤဂုာ်လီၤဝဲလိာ်ချံ တၢ်အံၤလီၤဂုာ်လီၤဝဲကျိန့ၣ်, ပှၤမ့ၢ်ဘၣ်ဃးလၢ ပှၤဒီဖိပၢ်ဖဲန့ၣ်ခံဂၤဒီးကွၢ်လီၤမ့ၢ် Oh my God, so amazing. ပှၤမ့ၢ်ဘၣ်ဃးလၢမိၤဆိဖးဒိၣ်ဖးဂံၢ်သူဒီး နၢ်ဟူဘၣ်ဝဲလၢအမံၤဒုး အမံၤလီၤ. ထါအံၤဝဲလၢအကစၢ်လၢအတၢ်မၤန့ၣ်ဒီး နပှၤဂၤတဂၤအံၤ တမ့ၢ်ပှၤကလီကလးပှၤထါမတၤ easy ပြဲမုၢ် ပှၤပိာ်မုၣ်ဒီး ခးဝဲတၢ်ကိးဖးသီၣ်လၢဘီၣ်သိၣ်ဒုး ပှၤပှၤဘၣ်ဒီးပှၤဝဲဒီး နတၢ်မုၢ်လၢ်အိၣ်နမ့ၢ်ပှၤဝဲန့ၣ် ပှၤကဘၣ်ကနၣ် အဝဲထံၣ်ဘၣ်တၢ်န့ၣ်စှၤဒံးလီၤ ဖါတံၢ် ပှၤဒီဖိပၢ်ဖဲန့ၣ်ခံဂၤန့ၣ် မ့ၢ်ခိးကနၣ်လၢမ့ၢ်ထံၣ်ဘၣ်ဖးအီၤလၢဟၢမးဖးန့ၣ် ပှၤတဘျီန့ၣ် နအသုသ့ၣ်န့ၣ်တၢ်ခိးကနၣ်ဒီးဖဲန့ၣ်တဘံၣ်အဖိဒီး ဖးဂံၢ်သူန့ၣ် ဆိကမိၣ်ဝဲတၢ်ကကိးဒံး မ့ၢ်ကိးဖးလီၤကဒီးတထံၣ် တၢ်အိၣ်မၤဘှံးယုၢ်ကျါန့ၣ် တဘျီန့ၣ် ကွၢ်လီၤဖဲန့ၣ် သ့ၣ်ခီၣ်ထံးဖဲန့ၣ် တခွ့ၣ်တခွီၣ်ဖဲန့ၣ် မၤသးသ့ၣ်ကဒၢဝၣ်ကဒၢဖိဒီးဖဲန့ၣ် တၢ်အိၣ်ဝဲဖဲန့ၣ်ဘီဟၢကျါန့ၣ် ကွၢ်လီၤဝဲဘီၣ်သိၣ်မိၢ်ကနီဖဲန့ၣ်တဒုန့ၣ် အတဘျီန့ၣ် ပှၤဖးဂံၢ်သူတတ့ၢ်ကရၣ်ဒီးသးဖးန့ၣ်နၤဧၢ နတၢ်တရၢအံၤလီၤဒုး ထါမတၤ easy ပြဲလီၤတၢ်တဲ ဘၣ်ဆၢနီတမံၤဘၣ် ခိးကဒီးတၢ်န့ၣ် ပှၤနၤခိး ခိးခိးတၢ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါမနၤကတုၤလၢ ဖးဖီမုၢ်တကွၢ်လါန့ၣ် တဘျီဖိန့ၣ် လၢယံၤန့ၣ် တၢ်ဟဲကိးဖးသီၣ်တခါနၤဧၢ အၢ ဖိမုၣ်အီၤ ဝဲ ဖိမုၣ် ဝဲ ဖိမုၣ်အီၤ ပာ်ဒီးလၢပှၤခံဂၤနၤဧၢ သုသ့ၣ်ကွၢ်လီၤဝဲအၢ တၢ်ပာ်ဒီးလၢပှၤခံဂၤနၤ ပှၤကွၢ်နၢ်ပိာ်မုၣ်တဂၤပိာ်ခွါတဂၤနၤဧၢ နတၢ်ဟဲကိးဝဲလီၤဝဲဘီၣ်သိၣ်ကၠိန့ၣ် ဖိမုၣ်ဧၢ ဖိမုၣ် တၢ် နဟးလိာ်ခိၣ်နဟးလိာ်ကွဲ နတီမးဒီးတၢ်အၢတၢ်သီပှဲၤလံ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 ၤ မ့ၢ်မတၤဂၤမၤနၤကါအံၤဂၤ တၢ်မနုၤမၤနၤကါအံၤအမျိုးလဲၣ် ဘၣ်သးထံၣ်မးလၢမိၢ်ပှၢ်န့ၣ် မိၤဆိဖးဂံၢ်သူကွၢ်လီၤ နဘၣ်သးထံၣ်မိၢ်ပှၢ်အံၤ နကထံၣ်ဘၣ်တၢ်ခီ လၢန့ၣ်သ့ၣ်ခီၣ်ထံးဖဲန့ၣ်ခံဂၤန့ၣ် ပဟီၣ်ဟီၣ်ကိးကိးကိးဖးကိးဖး တၢ်ဘှံးညါသးယၤသ့ၣ်ညါဘၣ် တၢ်ကွၢ်လီၤမဲာ်ဒီမါဝၤဖဲန့ၣ်ခံဂၤ တၢ်ပှၤမုၢ်ပှၢ်ဧၢ မၤတသ့မၤတဘၣ်ဘၣ်ဘၣ်ဆ့ၣ်နီၤဘှံးအီၤသးထံၣ်လီၤခံန့ၣ် ထံၣ်လီၤခံဒီး ဟဲယၣ်လၢတၢ်ဂုၤတၢ်ဂၤ ဟဲထံၣ်ညီတီတီသ့ၣ်တခိၣ်ဃီလၢပှၤအိၣ်ဝဲန့ၣ် တဘျီန့ၣ် လၢကဆ့ၣ်နီၤလီၤလၢသ့ၣ်ခီၣ်ထံးဒီးတၢ်သီၣ်ဖီဖး လၢန့ၣ်တၢ်မုၢ်ပှၢ်တဘိန့ၣ် ပဖျီထံၣ်န့ၣ် နံၣ်တလဲဆ့တလဲဖု ပှၤကဖျီထံၣ်လၢ အဝဲဘၣ်ခီတကပၤန့ၣ် သုသ့ၣ်ခံန့ၣ်ခံဂၤန့ၣ် ဝ့ၢ်ကိးဖှါန့ၣ် မ့ၢ်မတၤဒုးထူတံၢ်ခါပုၢ်ပှၤလဲၣ်, လၢဘၣ်တၢ်ကိၢ်ဘၣ်တၢ်ဂီၤ ပဘၣ်ထၢၣ်ဘၣ်တနၤဒီးတၢ်ဟီၣ်တၢ်ယၢၤဒီး မ့ၢ်တၢ်မနုၤမၤထုးသူၣ်ထုးသးပှၤကါအံၤလဲၣ်. အမိၢ်ဆိဖးဒိၣ်ဖးဂံၢ်သူကိးလီၤဝဲခးဝဲတန့ၢ်နၤ, ပှၤတတဲအီၤသရၣ်ဖးဒိၣ်, မ့ၢ်ဘၣ်ဃးလၢတၢ်ခံမံၤဒုး နဘၣ်ဒီးကဘၣ်မ့ၢ်နၤတဂၤယၤတဂၤ, နၤတဒုယၤတဒုဧါ. မိၢ်ဆိဖးဒိၣ်ဖးလၢာ်ဂီၤဒုးတၢ်ကွၢ်ဝဲဒီး ဘၣ်ဒီးတၢ်တဲဝဲဆၢကတီၢ်ခ့ခါဖဲန့ၣ်ခါဒုး ဘီၣ်သိၣ်ဝံဘီၣ်သိၣ်နၤအါသုး တဖျၢၣ်ဖျၢၣ် အဝဲအိၣ်ဖိ ယဖိယလံၤဖျဲၣ်ယလံၤတဂၤဟဲတဲယၤတဲဝဲ, အဝဲဟဲကိးယၤလၢဖုမး ပှၤတဲဝဲဖျဲၣ်ဖု, နဲနမ့ၢ်တဲတၢ်လၢပျၢၤ တဘျီဘျီဒီးဘီၣ်သိၣ်ဝံဘီၣ်သိၣ်နၤ, ခံဘျီဘျီဒီးဘီၣ်သိၣ်ဝံဘီၣ်သိၣ်နၤ, သၢဘျီဘျီဒီးဘီၣ်သိၣ်ဝံဘီၣ်သိၣ်နၤ ဒီး ထံချီဆၢဖုဒီးနတဲဘီၣ်သိၣ်ဝံဘီၣ်သိၣ်နၤဒီကါဒံး မ့ၢ်နကဲဘီၣ်သိၣ်ဝံဘီၣ်သိၣ်နၤကစၢ်ဃီ အဝဲသံကွၢ်ယၤန့ၣ်မးနီၤ. အဘျီတၢ်စံးဆၢအီၤဘၣ်တၢ်ဖိသ့ၣ်လံၤသ့ၣ်, ယကဲပှၤတဲပူဖိတဂၤဒီး ပှၤဆှၢကန့ၣ်ဒီး ယဘၣ်ဆှၢကန့ၣ်လီၤ. မ့ၢ်ဘီၣ်သိၣ်ဝံဘီၣ်သိၣ်နၤတဲပြယၤပီတဃာ်သ့ၣ်ညါဘၣ်. ဘၣ်ဆၣ်သနာ်က့အီၤဒုး ယဲဒုးယနာ်လၢပျၢၤလၢညါခီဒုး မၤသးဘီၣ်သိၣ်ဝံဘီၣ်သိၣ်နၤတၢ်အၢတၢ်သီသ့ၣ်ဒုး အါမးတစဲးဖိမးနီၤ. တၢ်ဘၣ်မနုၤအဃိလဲၣ် ပမ့ၢ်ဆိကမိၣ်ပဖိသၣ်လၢညါပဆံးဒံး ပိာ်ဒံးလၢဃီၣ်ခံ လၢခူဒိၣ်ပှၢ်ယီၤပူၤ နယအိၣ် ယဲယအိၣ်ဖျဲၣ်အလီၢ်နီၤ ဖိသ့ၣ်လံၤသ့ၣ်လၢဃီၣ်ခံလၢပျၢၤလၢညါန့ၣ် ဟံၣ်ခိၣ်န့ၣ်အိၣ်ဒၣ်နွံဖျၢၣ်လီၤအဝဲန့ၣ်. အဝဲဟံၣ်ခိၣ်န့ၣ်အိၣ်ဒၣ်နွံဖျၢၣ်ဃိးဖျၢၣ်လီၤ. ယဒၢးန့ၣ်အိၣ်လၢကစၢၢ်လူၢ်ဖျိခိၣ်န့ၣ် ဖဲန့ၣ်အခါန့ၣ် ပဖိသၣ်ပတိၢ်ပနီၣ်လီၤ ပနၢ်ပၢၢ်တၢ်ကဒၢကဒၢန့ၣ် ပထံၣ်ဘၣ်တၢ်အါ ပနၢ်ဟူဘၣ်တၢ်အါ ဖျိလၢပသးပှၢ်အံၤ သးပ့ၤနီၣ်တန့ၢ်ဘၣ်ဖိသ့ၣ်လံၤသ့ၣ် တၢ်လၢပလဲၤခီဖျိန့ၣ် ပှၤတနီၤကထံၣ်ဘၣ်ဝဲအါဒိၣ်မ့ၢ်ညါဒံး နၢ်ခ့ကၠိ အဝဲဘီၣ်သိၣ်ကၠိ ခ့ယုၢ်ကၠိ ကီၢ်ကျဲးကၠိဝဲ တၢ်ကါန့ၣ်အိၣ် မ့မ့ၢ်လၢမုၢ်မုၢ်ဆါတနံၤဘျီဒုး နတၢ်တရၢန့ၣ် ဟးဃုပရံးက့ၤအလီၢ်ကျဲဘၣ်လၢၤဝဲလဲၣ်. နအိၣ်ထဲန့ၣ်ပှၤကူပှၤကညီပှၤအါထီၣ်ဂီၢ်ဒီး အဖိပလံၤလၢခံပရၤဒီးတထံၣ်န့ၣ် အပၢၢ်တလီၤဆီဒီး နကွၢ်မဲာ်ဝါခိၣ်ဘၣ်. အဃိန့ၣ်ဒီး မ့ၢ်တဲဘျီဒုး ပာ်ဖိဖိပလံၤဒိၣ်ဒီးခဲတရၢတသ့ၣ်ညါဝဲလၢၤဘၣ်. အဃိန့ၣ်ဒီး ဘၣ်ပာ်ကဲက့ၤလၢတၢ်တဲကၠိတၢ်တဲမုၢ်နၤ ပှၤတဘျီန့ၣ် နသုသ့ၣ်န့ၣ်တၢ်တဲဝဲပၢ် နတဲတသ့လၢၤဘၣ်. နကဘၣ်စ့ဝဲလီၤ. တၢ်စ့ဘၣ်ဒီးတသ့ဘၣ်. တဘျီန့ၣ်တုၤလၢတဲလီၤသးဝံၤန့ၣ် မ့ၢ်ကဲန့ၣ်ဒုးဘၣ်မွၤ မိၤဆိဖးဂံၢ်သူန့ၣ် နကွၢ်လီၤတၢ်မၢၢ်တဟၢ နပှၢ်လၢနခံဂၤန့ၣ် တၢ်ထူတကျးဖဲန့ၣ် ဂၤထံၣ်ဂၤထံၣ်လီၤဒုး ဟဲက့ၤကွၢ်လီၤလၢသ့ၣ်ခီၣ်ထံးတဘံယၤဖိဒီး မဲာ်ကျံးထီၣ်လၢသ့ၣ်ခံန့ၣ် ထံၣ်ဝဲပှၢ်အိၣ်ဖဲန့ၣ်လွံၢ်ဂၤန့ၣ် တဘျီန့ၣ် ပၢ်နပကွၢ်တနၤန့ၣ် ပၢ ဒိၣ်ဖုပှၢ်သ့ၣ်ဧၢ, ဒီးမ့ၢ်မနုၤမ့ၢ်လဲၣ်, လၢမုၢ်ခံတၢ်ဟါန့ၣ် သုပာ်အုၣ်လၢသ့ၣ်ခံဝဲတီလိၤန့ၣ်, အအံၤဒီးယဖိမုၣ်တဂၤအံၤမ့ၢ်မၤကၢလဲၣ်, တၢ်မၤဝဲန့ၣ်မ့ၢ်သုတၢ်မၤဂီၢ်ဧါနၤ. ပၢ်ပာ်ကးသံကွၢ်ဒီးကန့ၣ်န့ၣ် ဖးဂံၢ်သူဒုး နသ့ၣ်ညါတဲလီၤ. ဖးပျဲၢ်ပှၢ်မၤသးမ့ၢ်အိၣ်ဒီးမိၤဆိဖးဒိၣ်ဖးအီၤလၢန့ၣ် ဖးပျဲၢ်ဆဲးကရၣ်သးတစဲးဖိနၤဧၢ, မုၢ်ဂၤသ့ၣ်ဖါတံၢ်သ့ၣ်, တၢ်နဖိမုၣ်န့ၣ် ကမၤလဲၣ်တၢ်လီၢ်တအိၣ်ကျဲတအိၣ်အိၣ်ဝဲတမုာ်ဒီး, ကမၤလီၤဘၣ်လဲၣ်, ကကဖၢတုၤလၢ အကိညၣ်လၢအရံးဟီ မ့ၢ်တရံးဘၣ် ကဖၢထူၣ်ဖျိဒီဂၤလဲၣ်. တၢ်မုၢ်ပှၢ်တၢ်ဘိန့ၣ် အပှ့ၤဒီး ဖိဒိၣ်, နတဲတၢ်န့ၣ်ဆူၣ်တလၢလံနီၤ. ယတဲတၢ်ဆူၣ်တလၢဝဲလဲၣ်မုၢ်ဂၤ, တၢ်နဖိမုၣ်န့ၣ်န့ၣ် ကကမၤတုၤလၢအပူၤအကိး 10 20, ဝဲန့ၣ်တၢ်မုၢ်ပှၢ်ပှ့ၤဒီး တၢ်ထံၣ်ဆၢဖိ, နမ့ၢ်တဲလီၤမၤသးလၢနကမၤတၢ်ပူၤ 10 20 န့ၣ်, ဟဲက့ၤလီၤလၢသ့ၣ်ခီၣ်ထံးလၢထံ, ပကဲထီၣ်နီၢ်ပိာ်မုၣ်န့ၣ်, အပူၤကိးလၢဆူ 10 20 ယါလဲၣ်, ဟဲက့ၤလီၤတထံၣ် မၤတထံၣ်, တကဖျီၣ်နခိၣ်လၢနံၣ်တထံၣ် မိၤဆိဖးဒိၣ်ဖးဂံၢ်သူန့ၣ်နီၤ, တၢ်တဲအီၤမုၢ်ဂၤဧၢ, နကက့ၤလီၤနီတဘျီဘၣ်, အအံၤ ယကမၢလၢ အဝဲအံၤ ယတၢ်ပှၢ်သံတကျိၤအံၤက့ၤလီၤ. တဘျီန့ၣ်တၢ်မုၢ်ပှၢ်တဘိန့ၣ် ကွၢ်ဒီးယၤခီယၤခီအံၤ, ဟ့နၤ, နကတဘၢဘၢညါနပရံးထီၣ်ဝဲနံၣ်ဒါခံဘၣ်ဘၣ်န့ၣ် ဟဲပာ်လီၤတၢ်လၢသ့ၣ်ကပၤန့ၣ် တၢ်သီၣ်ဖၠါဖီ ရံးလီၤအီထီၣ်ခိၣ်ဖဲန့ၣ် ဖီဖီဖီ, ဝါ, တၢ်မုၢ်ပှၢ်တဘိန့ၣ် နီၢ်တၢ်ခးပာ်ယီၤဖဲန့ၣ်တထံၣ်ဘျီဒုး ပှၢ်ကစၢ်ကၠွါအူလဲၣ်မးက့ၤလီၤ. သုသ့ၣ်န့ၣ်ကဟဲထီၣ်ဖီၣ်ထီၣ်ဝဲပှၢ်သ့ၣ်တခိၣ်န့ၣ် ဖီၣ်ဝဲတန့ၢ်ဘၣ်ဒီး, တဘျီန့ၣ် မိၤဆိဖးဒိၣ်ဖါဂံၢ်သူန့ၣ် ဂီၢ်လီၤကျိန့ၣ် ဖးအီၤလၢာ်နာ်က့ ဂီၢ်လီၤကျိက့လီၤ. မိၤဆိဖးဒိၣ်ဖါဂံၢ်သူဂီၢ်လီၤကျိတီတီ တၢ်ပိာ်မုၣ်ပှၢ်တဂၤန့ၣ် သးနါပှၢ်န့ၣ်, မိၤဆိဖးဒိၣ်ဖါအီၤလၢဂီၢ်လီၤဝဲတီတီ ဖါတံၢ်သးပှၢ်ဖဲန့ၣ်တဂၤခိၣ်ကဒိပှၢ်န့ၣ်, ကဲတၢ်တီပုၢ်ဒီး နကိးထီၣ်ဒံး တၢ်ခံသီန့ၣ်ပဘှီလီၤ. တဘျီန့ၣ်သုသ့ၣ်တၢ် လၢန့ၣ်ခီဒုးသ့ၣ်ခီၣ်ထံးန့ၣ် ပှၤတၢ်ကွၢ်တၢ်န့ၣ် အံၤဂံၢ်မဲာ်န့ၣ်သီၣ်အၢ တလီၤဆီဒီးပှၤဘူးလွါကနၣ်ဘၣ်. တဘျီန့ၣ် ဖါဂံၢ်သူန့ၣ်ကဲသရၣ် မၤတဘျီဃီနီၤ, ဖါဂံၢ်သူကိးဒီးဝါထူ, ဝါထူဝဲလဲၣ်ကိးဒီးတၢ ခံ သၢန့ၣ်, လၢတၢခံသၢဝံၤသုသ့ၣ်ခိးဝဲလီၤထံၣ်န့ၣ် ကျိပာ်ဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပာ်ဒီးဖဲန့ၣ်ခံထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်တီလိၤဒဲဖိကၠီၣ်ပူၤန့ၣ်, လၢဟီၣ်ခိၣ်ခိၣ်လၢန့ၣ်တၢ်ကိးဖးဝဲထံၣ်န့ၣ် ပှၤမုၢ်ပှၢ်ဖုပှၢ်ကလုၢ်နီတဘျီဝဲလဲၣ်. ဘီၣ်သိၣ်ကလုၢ်ဝဲန့ၣ် ပှၤတၢ်ခံဒုန့ၣ် ကညီကျံကျိဝ့ၢ်ပအီထီခိၣ်အီထီလၢ်ဘျံးဘျုးအီထီဝ့ၢ်စံၣ်ယူထုးခွါဖီလီၤထံၣ်န့ၣ်, သ့ၣ်ဖိဝၣ်ဖိသ့ၣ်ဘျံးဝၣ်ဘျံးတၢ်တဲဝဲနဲကုဒ့နဲခီၣ်ဒ့န့ၣ် ပှၤ နသုသ့ၣ်န့ၣ် ပှၤတ့ၢ်လီၤဂုာ်လီၤလိာ်ချံဝံၤန့ၣ်, တ့ၢ်လီၤတကတၢၢ်ဒီး တၢ်အိၣ်ဘှံးဘှံးယုၢ်ကျါန့ၣ်, ပှၤဒီဖိပၢ်ဖဲန့ၣ်ခံဂၤန့ၣ် ကွၢ်ဘၣ်န့ၣ် ဖဲယၤယံၤ, Oh my God, so amazing, တၢ်ကထံၣ်ဘၣ်နီတဘျီဘၣ်ကလၤကျီမံၤဧၢ, ကွၢ်ဝဲထံၣ်န့ၣ်ကိာ်ပူၤအီၤ, ပှၤဘီၣ်သိၣ်ဝံဘီၣ်သိၣ်နါဒုး နၢ်ဟူဒုးနၢ်ဟူဘၣ်ဝဲ, တထံၣ်ဘၣ်ဝဲလၢမဲာ်သးချံနီတဘျီဘၣ်နၤဧၢ, ဝဲ ဖိခွါဧၢ, တၢ်လၢဘီၣ်သိၣ်ဝံဘီၣ်သိၣ်နါလိၣ်ထီၣ်မၤသးသ့တဘၢဘၢလၢပှၤကူပှၤကညီဒုး အါအါတၢ်တၢ်အိၣ်ဖိခွါ နၤနၤပှၤပှၤဒုးဘၣ်ဒီးပလီၤဘျၢလၢကံၣ်ဒုးဝါအဃိလီၤ မ့ၢ်လိၣ်ဒီးလၢကံၣ်ဒုးဝါဒုး, မိၤဆိဖါဂံၢ်သူကနၣ်တၢ်, အဒီးဖါတံၢ် တလိၣ်နဘၣ်တဲဝဲလၢတၢ်တရၢန့ၣ် အါအါ သ့ၣ်ညါနတၢ်ဂံၢ်စၢ်ဂ့ၤမး, မၤတဂ့ၤ, တၢ်တရၢအံၤန့ၣ်န့ၣ် ပျံၤမး, ကဲတၢ်တီဖါတံၢ်ဧၢ, နတလိၣ်ဘၣ်ကိၢ်ဘၣ်ဂီၤဘၣ် နမ့ၢ်တီဒီးမိၤဆိဖးဒိၣ်ဖါဂံၢ်သူန့ၣ်, ကလဲၤန့ၣ်ကဲထီၣ်ကိးမီၤလဲၣ်. တဘျီန့ၣ်သုသ့ၣ်န့ၣ်ခိးကနၣ်တၢ်နၤ, တဲတၢ်ကသုသုကဖးဖး ကသုသုကဖးဖးန့ၣ်, မိၤဆိဖးဒိၣ်ဖါဂံၢ်သူတဲဒၣ် ကဲတၢ်တီဖါတံၢ်, အဝဲမ့ၢ်ဘၣ်ဃးလၢဘီၣ်သိၣ်ဘ့ၣ်ဒ်လၢဂီၤခီဒီးကွၢ်လၢနကုၢ်ကဲ, ဟဲဒီဝ့ၢ်မၤဒီဝ့ၢ်လဲၣ်, လီၤကီဘီၣ်သိၣ်ဘ့ၣ်အဘီၣ်သိၣ်မဲအစုဃံခီၣ်ဃံခီၣ်မဲာ်မဲာ်ပျ့ၤ နၤဒ့သ့ၣ်ညါဘၣ်ခိၣ်ဘ့ၣ်အခါဘ့ၣ်ဧါ မ့ၢ်လီၤကီန့ၣ်ကၠီၣ်ခဲလၢာ်လၢဂီၤန့ၣ် ပှၤဘျီန့ၣ်သုသ့ၣ်န့ၣ် ပှၤနၤခီတၢ်တဘျီညါတၢ်အိၣ်က့ၤဘှံးယုၢ် လၢခီတၢ်တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ် တၢ်လၢဖးဖီမုၢ်ထီၣ်လၢမုၢ်ကဝါလီၤန့ၣ်, နသုသ့ၣ်န့ၣ် တၢ်မိၣ်မံမၤသးက့ၤလီၤ. မဲာ်ဘံၣ်စူၣ်မဲာ်ဘံၣ်ခ့န့ၣ် ပှၤဒီဖိပၢ်ဖဲန့ၣ်ခံဂၤန့ၣ်, မ့မ့ၢ်လၢဖါအီၤလၢာ်ဒုးအိၣ်အ့စ့, ဖါဂံၢ်သူန့ၣ်ခိၣ်လီၤကျးပူၤထံၣ်ပူၤထံၣ်န့ၣ်, လီၤလၢပျုၢ်တကုာ်, လီၤဒီးလၢခိတကုာ်, ပှၤမံစူၣ်မံခ့နၤသုသ့ၣ်န့ၣ်, ပှၤဘျီန့ၣ် သုသ့ၣ်န့ၣ် ခီခီခီဒၣ်မံဒီးတမံ, ကၠီမဲာ်န့ၢ်ဒီးတန့ၢ်ဘၣ်နၤ, မၤသးဖဲန့ၣ်တူၢ်ယူၢ်တူၢ်ယူၢ်, တဘျီန့ၣ် ခီခီဒၣ်န့ၣ် မုၢ်ဘူးကဝါညါက့ၤနၤတၢ်တဲဝဲ, တဘျီဖိန့ၣ် လၢတၢ်ဖီခိၣ်တပၤတၢ်ဟဲလီၤသီၣ်နၤဧၢ, ဖြီဖြါ ဖြီဖြါ, တၢ်ဟဲလီၤသီၣ်ဘူးထီၣ်ဘူးထီၣ်န့ၣ်, တဘျီညါဒုး ဖးအီၤလၢာ်ဆဲးဒီးနၤကွံာ်နၤဧၢ, ပှၤတၢ်နၢတခါကၠိဆူၣ်ဒီးနၤဧၢ, နၢလၢဘီၣ်သိၣ်ကၠိန့ၣ်, အတၢ်ဟဲလီၤလၢထးတပၤန့ၣ်, ဖးအီၤလၢာ်ထဲးဝဲဒၣ်ဖါဂံၢ်သူဒီးအကျိန့ၣ် ထဲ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 , ဖုဒ့, ဂီၤဒီးဂီၤဒီး အဖါတံၢ်ဟဲလံနၤဧၢ, ဖါတံၢ်မနုၤလီၤ, ယတၢ်တဲအီၤဂီၤဒီးမ့ၢ်ချ့, ပှၤတထံၣ်န့ၣ် ဖါဂံၢ်သူဂီၤဒီး ပှၤမံစူၣ်မံခ့ယီၤယၤယီၤဘျဲယီၤ, ဖါတံၢ်လၢန့ၣ်ခံဂၤနၢ်ဟူဒၣ်ကဒၢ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 လီၤဆဲးဒီးနၤကွံာ်န့ၣ် ပှၤ သုသ့ၣ်ခံန့ၣ်ခံဂၤန့ၣ် ပြံမဲာ်အိၣ်ဃိဒိၣ်, တဘျီန့ၣ် နတၢ်ဟဲဘူးထီၣ်ဘူးထီၣ်, တၢ်ခိၣ်ပာ်အီၤဒ်သုသ့ၣ်ကွၢ်ကၠိလီၤဝဲဖျါတၢ်ပာ်အီၤဒီးလၢဖုသးပှၢ်ဖုဝါခိၣ်တဂၤဒီး, ဟဲကွၢ်လီၤဝဲဘီၣ်သိၣ်သၢဒုကၠိန့ၣ်, ဟဲကွၢ်လီၤဝဲဘီၣ်သိၣ်သၢဒုအကၠိန့ၣ် ပှၤနၢ်ပဟီၣ်ကီဖးထံၣ်န့ၣ် ဖိသ့ၣ်လံၤသ့ၣ်ဧၢ, မ့ၢ်သုအဆၣ်ထံဆၣ်ခီၣ်ဆၣ်ဒူဆၣ်တဝီဖှါဆၣ်ဟံၣ်ဆၣ်ဃီဒီး, မ့ၢ်မတၤဒုးမၤသုမ့ၢ်ဒ်လဲၣ်, သုခိၣ်ပီၣ်နၢ်ဝ့လၢ, ဒီးဖိသ့ၣ်လံၤသ့ၣ်ဧၢ, ပှၤပာ်သးပှၢ်တဂၤန့ၣ်, နၢ်ပဟီၣ်ကီဖးထံၣ်န့ၣ်, ကလုၢ်သီၣ်လီၤကလၢာ်ဝဲလၢပှၢ်ပူၤန့ၣ်, ဟီၣ်ဖဲန့ၣ်တဘံယၤဖိလၢ မဲာ်ကျံးတၢ်လၢ သုးဃ့န့ၣ်ထံၣ်မးဝဲဒၣ် တထံၣ်န့ၣ်ပၣ်ကွၢ်တၢ်မဲာ်သးချံအိၣ်ဂီၤအု လၢန့ၣ်, သုတရၢအံၤဘၣ်ဃးလၢတၢ်ဖံးတၢ်မၤတရၢန့ၣ် ကဲဝဲသုတၢ်မၤ, သုတရၢအံၤသုမၤကတၢၢ်ယဖိယလံၤကျဲဧါ. အမိၢ်ဆိဖးဂံၢ်သူသးကတဲထီၣ်တၢ်ဒီး ဖးအီၤလၢယူဝဲဖးဂံၢ်သူဃဲး, ကဲတၢ်တဖုဒ့, တၢ်တဒုကၠီဂီၤလီၤ. တဘျီန့ၣ်ဖးအီၤလၢန့ၣ် အဝဲတဲကၠိထီၣ်တၢ်န့ၣ်, ကဲတၢ်တဖုဧၢ, နတမံၤဂ့ၤတမံၤဂ့ၤဒီး, တၢ်လီၢ်တၢ်ကျဲဝဲန့ၣ် ဘူးဒီးပှၤဒူဘူးဒီးပှၤတဝီဒီး, နတလိၣ်လၢသုဘၣ်အိၣ်ဖဲဘၣ် ကဲထွဲဒီးက့ၤလၢ တၢ်လီၢ်အယံၤန့ၣ်, ဖုသးပှၤကွၢ်တၢ်မဲာ်သးချံအိၣ်ဂီၤအု, ထံကျီဆၢဖိ, နမၢလၢယထွဲတၢ်လၢယဒူတဝီ နဆိကမိၣ်န့ၣ် နကဲယပၢ်ဧါ. တၢ်တရၢဒ်ကဘၣ်မ့ၢ်သုတၢ်ဖံးတၢ်မၤလီၤ. ယဖိယလံၤသံတ့ၢ်ဖဲပှၢ်ဝဲအပူၤ သုဆိကမိၣ်ဟဲမီဟးယၤကန့ၢ်န့ၣ်, ဟဲက့ၤလီၤလၢသ့ၣ်ခီၣ်ထံးတထံၣ်, မ့ၢ်ပာ်လီၤသးလၢပိာ်ခွါစဲးနီၣ်န့ၣ်, မိၤဆိဖးဒိၣ်ဖးလၢကွၢ်လီၤ, တၢ်တဖုဧၢ, ပှၤသးပှၢ်မ့ၢ်အိၣ်တဲဝဲပနၢ်ဝဲဆါပနၢ်လဲၣ်လီၤ, နမ့ၢ်လီၤကီဒီးဟဲထီၣ်သု ဖုသးပှၢ်န့ၣ် အ့ ဟ့ၣ်နၤ နကတဘၢဘၢ, ခးချ့ထီၣ်ဝဲသးလၢဘၣ်ဘၣ်တၢ်ထီၣ်ဝဲ, အထဲဒၣ်အခံပရံးထီၣ်ဝဲလၢအခံန့ၣ်, အဝံၤန့ၣ် ဟဲလံ, ဟဲကီးဟဲကီးလၢဖီၣ်ထီၣ်ဝဲသ့ၣ်န့ၣ်, ကံတတၢ်အုးလီၤသ့ၣ်ဘ့ၣ်ခိၣ်ဒီး, တၢ်သီၣ်ဆွံဖး, ဖုသးပှၢ်ရ့လီၤဖဲန့ၣ်ဘၣ်, အ့ ဟူ, မတၤဒုးမၤယၤလဲၣ်. အဂၤဒီးကဒီးတဘျီကဖီၣ်ထီၣ်သ့ၣ် ကံတတုၤလီၤသ့ၣ်ဘ့ၣ်ခိၣ်ဒီး ဆွံဖး, အိၣ် ဘၣ်တီတီသးခိၣ်မီၤ, ဖုသးပှၢ်န့ၣ် တၢ်တဲဝဲတၢ်ခးပာ်အီၤဖဲန့ၣ်ခံထံၣ်န့ၣ်, နဖးပျဲၢ်ကစၢ်ပျ့ၤကဲလီၤသးယံာ်လီၤ. ကွၢ်ဒီးဝဲတၢ်လၢသ့ၣ်ခံန့ၣ် အ့ဟ့, သုတရၢသုကတပှၢ်တၢၢ် ကကတပျုၢ်တထံၣ်, ဖုသးပှၢ်တၢ်ဘိန့ၣ် ပဟဲဂီၤတၢ်အုးလၢသ့ၣ်ခီၣ်ထံးန့ၣ် ပကွၢ်တၢ် ဖးဖးဖး, သၢထံၣ်ဝံၤန့ၣ်, ကလံၤအီၣ်ထီၣ်ထံဃီန့ၣ် အိၣ်ဖးအီၤလၢာ်, ဖးဂံၢ်သူန့ၣ် ပၢ်သုသ့ၣ်ခံန့ၣ်ခံအဖုမၤဆၢဖုန့ၣ် အိၣ်, ပှၤသးပှၢ် ဒီးတၢ်တဲအီၤသရၣ်ဖးဒိၣ်ဖျဲး, နကွၢ်မၤပျုၢ်တၢ်ဃီအဖၢလီၤဒီး ဖးလၢာ်တၢ်ဧၢ ခီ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 , ပှၤသးပှၢ်န့ၣ် ဟဲထီၣ်လၢသ့ၣ်ကပၤန့ၣ် ကီငါကီငါဒီး ဖီၣ်ထီၣ်သ့ၣ်ဖဲန့ၣ် ကချုးလွံၢ်ဖီဒီးယဲၢ်ဖီလဲၣ်. အမိၤဆိဖးဒိၣ်ဖးအီၤလၢာ် ကွၢ်လီၤဝဲခိၣ်သးခံလ့ၤဒိလ့ၤဒိဝါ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 န့ၣ်, လၢဟဲထီၣ်တချုးဖီၣ်ထီၣ်သ့ၣ်ဒ့သ့ၣ်တြၢ်ပူၤဒီး, မိၤဆိဖးဒိၣ်ဖးအီၤလၢာ် ဖးလီၤတထံၣ်န့ၣ် အကျီပာ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျီပာ်ဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢန့ၣ် ဖုသးပှၢ်န့ၣ် မ့ၢ်တၢ်ထီၣ်သ့ၣ်ချုးတချုးသ့ၣ်ညါဘၣ်နၤ, လီၤတပာ်ပာ်လၢသ့ၣ်ခီၣ်ထံးန့ၣ် ပှ့ၤပှၤကိးဖးသူၣ်ဂဲၤငွဲလူၤန့ၣ် ဖုသးပှၢ်ကလုၢ်နီတဘျီဝဲလဲၣ်, ဘီၣ်သိၣ်ကလုၢ်ဒီး, သုသ့ၣ်ကွၢ်လီၤဝဲ, ဘီၣ်သိၣ်တဒု ဘီၣ်သိၣ်ပှၢ်သံန့ၣ်, ငွဲလူငွဲလူတဘျီဖိဒီးသံဝဲဖဲန့ၣ်, အသုသ့ၣ်ခီက့ၤတၢ်တဘျီဖိဒီး ကိးအီၤဖဲန့ၣ် 30 အဖဲန့ၣ်တချုးတုၤန့ၣ်, မုၢ်ဝါတၢ်တုၤန့ၣ်, တထံၣ်န့ၣ်သုသ့ၣ်ကွၢ်လီၤလၢဟီၣ်ခိၣ်န့ၣ် ဝ့ၢ်ကလၤကျီမံၤဧၢ, ဘီၣ်သိၣ်ခဲလၢာ်ခဲဆ့လၢဝံၣ်ဒုန့ၣ် ဘီၣ်သိၣ်ပှၢ်သံန့ၣ်, အဝံၤန့ၣ် သုသ့ၣ်တကူၣ်သ့ၣ်လွံၢ်ဂၤန့ၣ် ဃီလၢက့ၤဒဲဖိကၠီဝံၤဟဲက့ၤလီၤတၢ်အုးလၢဟီၣ်ခိၣ်ခိၣ်န့ၣ်, နတမၤယံာ်မၤနီၢ်သးဘၣ်, မၤန့ၢ်, ဖိဒိၣ်မၤန့ၢ်တၢ်ဂ့ၤမၤန့ၢ်တၢ်ဝါန့ၣ်, ဒီဖိပၢ်ဖဲန့ၣ်ခံဂၤန့ၣ် ပတၢ်လဲၤတထံၣ်န့ၣ် ဘီၣ်သိၣ်လွံၢ်ဒုန့ၣ် ဝ့ၢ်ချၢဃံန့ၣ် ဝံဝဲဘ့ၣ်ပှဲၤထး တထံၣ်န့ၣ်, တဲလီၤသးဘၣ်နၤဘၣ်နၤ အလီၢ်ကီၢ်မံၤလီၢ်ကီၢ်ထံလၢၤဘၣ်နၤဧၢ, န့ၢ်ဘီၣ်သိၣ်ဘ့ၣ်မီၢ်မီၢ်ဒု, ဟဲဖၢပှဲၤနၤ, ထံၣ်န့ၣ်သုသ့ၣ်ဟဲက့ၤနၤ, မ့မ့ၢ်လၢဘီၣ်သိၣ်ကၠိၣ်ခူၣ်လီၤဘၣ်ဘၣ်ဘၣ် ပဲက့ၤဝဲညါလီၤထီၣ်တံၢ်ထံၣ်ထီၣ်တံၢ်အီၣ် ထွံၣ်မံထံၣ်ထွံၣ်မံအီၣ်, ဘၣ်ဆၣ်ဖိကီၢ်ဖိလၢအီၣ်တၢ်ဖံးတၢ်ညၣ်သ့သိဘဲ ဘီၣ်သိၣ်ဟးအီၣ်ပှၤညီ, ဟးအီၣ်ဆၣ်ဖိကီၢ်ဖိအံၤ ပှၤဆၣ်ဖိကီၢ်ဖိထံၣ်ဆၣ်ဖိကီၢ်ဖိဘၣ်အီၣ်ဂ့ၤ, ပဲက့ၤဝဲကၠိၣ်ကၠိန့ၣ် ပှၤခူၣ်လီၤဘၣ်ဘၣ်ခုၣ်နီၢ်နီၢ်မံၤဘၣ်, ပှၤန့ၢ်ဝဲဘ့ၣ်လ့ၤတိကျိ တထံၣ်န့ၣ်သုသ့ၣ်န့ၣ်ဟဲက့ၤ, ဟဲက့ၤဟဲက့ၤမ့ၢ်တဲလၢဖုန့ၣ်, အနဟဲက့ၤတုၤလၢဒူလၢတဝီန့ၣ် နကဘၣ်လၢမုၢ်ထူၣ်ပှၢ်န့ၣ်, ဟဲက့ၤဝဲတၢ်အုးလၢဒူလၢတဝီန့ၣ် ဝါ ဖါတံၢ်ဂၤန့ၣ် ဒီဖိပၢ်ဖဲန့ၣ်ခံဂၤန့ၣ်, နဝဲက့ၤပာ်ဝဲ အဃိအဃါဝံၤန့ၣ်, လၢတဝီသးပှၢ်ဒီးန့ၣ် ဝဲဒိၣ်ဖုတဝီသးပှၢ် တဝီသးပှၢ်ဃီဒီး ဘၣ်လၢအသူၣ်တဂ့ၤသးတဝီသ့ၣ်ညါဘၣ်ဖဲလၢဒၢးပူၤန့ၣ်, မၤတဂၤဟဲကိးယၤလဲၣ်, သူၣ်တဂ့ၤသးတဝီမးနီၤ, ဖါတံၢ်အီၤန့ၣ် တၢ်တဲအီၤဒိၣ်ဖုတဝီသးပှၢ်လၢ ကလဲၤဃုမိၤဆိဘၣ်လံ, နဲနခးနကလုာ်လၢဟံၣ်ပူၤကလီၤ, လဲၤဃုမိၤဆိဘၣ်လံအီၤ. တဝီသးပှၢ်ဟဲက့ၤညါပြူပြူအၢကွၢ်လီၤဝဲမိၤဆိတပှၢ်တၢၢ်နီၤ, အါ ဖိဒိၣ်ဧၢ, မၤလၢဒၢးပူၤ, သုသ့ၣ်န့ၣ်လဲၤထီၣ်လၢဒၢးပူၤန့ၣ်, တဘျီန့ၣ် မိၤဆိဖးဒိၣ်ဖးဂံၢ်သူအပုၢ်တၢ်ထီၣ်ဖါတံၢ်, ဝဲနၤတဂၤမ့ၢ်နသူၣ်ဂဲၤကၢ်တၢ်လံ, နတၢ်န့ၣ်နရၤမ့ၢ်ဒံးပှၤမံပှၢ် နရၤမ့ၢ်ဒံးယမိၢ်ဒီး ပပပပ နဝဲနဖးန့ၢ်လီၤနၤအံၤ, နတကဘၢယမၢ်. တဝီသးပှၢ်ကွၢ်ဝဲအံၤ, တၢ်ထီၣ်ဖိဒိၣ် ဝံသးစူၤလီၤ, I'm so sorry, my apology တဝဲ, ပတသ့ၣ်ညါက့ၤ နလၢသုကဟဲန့ၣ်, အပှၤဒူဖိပှၤတဝီဖိယဖိယလံၤန့ၣ် တၢ်ဟဲမၤကိၢ်မၤဂီၤက့ၤလၢယခိၣ်အံၤန့ၣ်, တၢ်တဲဒိၣ်ဖု, နတအိၣ်ဘၣ်စှၤနံၤစှၤသီန့ၣ်, ဆၣ်ဖိကီၢ်ဖိသံ, ထီသံ, ဆီသံ, ထွံၣ်သံ, တၢ်မီၤတၢ်လၢထွံၣ်န့ၣ် လၢတဝီမုၢ်န့ၣ်တဒု, မၤဒိလၢၤဘၣ်ဘၣ် တၢ်မၠိလီၤတူၢ်လံ, တဘျီညါ အမၤတကဲး နဟဲက့ၤမ့ၢ်တတုၤဘၣ်ဒီး ပှၤကူပှၤကညီကသံကၢ်ဟီဝဲ, အဃိန့ၣ်ဒီး တမံၤဂ့ၤတမံၤဂ့ၤဒုး, နဖိဒိၣ် နကဘၣ်မၤစၢၤပှၤ, ဒီးတၢ်တဲဝဲမ့မ့ၢ်လၢမိၤဆိဖးဒိၣ်ဖးအီၣ်လၢာ်န့ၣ် ဖးပျဲၢ်သ့ၣ်ညါပာ်ဝဲဃဲဃဲလံနီၤ, သးပ့ၤနီၣ်တဲတကဲးဖိ လၢအဝဲတချုးယီၢ်လီၤတဝီဘၣ်န့ၣ်, အဝဲသ့ၣ်ညါဝဲတဝီတဖျၢၣ်န့ၣ် ပှၤဂဲၤတၢ်အူတၢ်ပီအိၣ်တဂၤနၤဧၢ, ပှၤဂဲၤတၢ်အူတၢ်ပီန့ၣ် လၢသူန့ၣ် အဝဲသ့ၣ်ညါဝဲန့ၣ် တၢ်မ့ၢ်သးကၠီသူ မ့ၢ်သးကၠီဝါ မ့ၢ်တၢ်ဒုးသ့ၣ်ညါဝဲဒံးဘၣ်နၤဧၢ, အဝဲသ့ၣ်ညါဒီးပလၢၢ်ဘၣ်ဝဲလၢပှၤဂဲၤတၢ်အူတၢ်ပီအသူတဂၤ, လၢအအၢအသီန့ၣ် တၢ်ဝံထီၣ်နါထီၣ်ယါန့ၣ် အဝဲသ့ၣ်ညါဝဲ, ဝံၤတဘျီန့ၣ် န အသုသ့ၣ်န့ၣ် တဲသကိးတၢ်တဘျီဘၣ်လီၤဒီး ဖါတံၢ်ဂၤန့ၣ်က့ၤ, မိၤဆိဖးဒိၣ်ဖးဂံၢ်သူကဲ တၢ်တဲအီၤဖါတံၢ်တဝီသးပှၢ်, နတဲပျးပှၤဘၣ်ဃးလၢနတဝီဂ့ၢ်ကျိၤတကဲး, ပှၤတဝီသးပှၢ်န့ၣ် ဒ်သိးဒံၣ်ဖိဖိလံၤမၤကီမၤခဲ တၢ်မၤတံာ်မၤတာ်မၤကိၢ်မၤဂီၤဒီး အဝဲတဲလီၤဝဲတၢ်တူၢ်ဘၣ်ခီၣ်ဘၣ်ဘၣ်ဃးလၢတဝီတဖျၢၣ် ဒ်သိးလၢအဝဲသ့ၣ်ညါဝဲတပစၢ်အသိးဒီးတဲဝဲန့ၣ် တဲ တဲတဲတဘျီန့ၣ်, မိၤဆိဖးဒိၣ်ဖးအီၣ်လၢာ်န့ၣ် ကတိၤတၢ်တၢ်နၤဧၢ, ခဲတၢ်တဲဖါတံၢ်တဝီသးပှၢ်, တၢ်တနၤညါန့ၣ် ဘၣ်သးသ့ၣ်ညါတၢ်ဆၢဧါ, ဘၣ်သးသ့ၣ်ညါတၢ်ဆၢယၤလီၤဖိဒိၣ်, တၢ်တဲဖါတံၢ်ဧၢ, နလၢနဒူနတဝီန့ၣ်, တၢ်အၢတၢ်သီမတၤဒုမတၤဒုကဲထီၣ်သးန့ၣ် ထဲတၢ်လၢနတဝီပူၤလီၤ. အဃိန့ၣ်ဒီးကဲ, နမ့ၢ်ဘၣ်သးသ့ၣ်ညါတၢ်ဆၢခီန့ၣ် ခဲဒုးပကအိၣ်ဘှံးအိၣ်သါ, အဝဲမုၢ်ထူၣ်ကဲန့ၣ် ပကအိၣ်ဘှံးအိၣ်သါလၢ ခဲမဟါကမးဒီး ပကဟးဆှၣ်တဝီန့ၣ် နကသ့ၣ်ညါဘၣ်လီၤ. န့ၣ်ဒီးကတီၤပာ်နဆိခံ မ့ၢ်ခံ, တၢ်သုသ့ၣ်ခီဒုးမၤသးဟဲလၢကျဲန့ၣ် ပှၤမံဘၣ်ဝဲတၢ်အါတိတအါယၤဘၣ် သုသ့ၣ်တီၢ်လီၤမံ, မ့ၢ်လၢဖါတံၢ်ဂၤန့ၣ် လၢဒၢးန့ၣ် အၢဒီးဘီၣ်သိၣ်ဘ့ၣ်တရၢန့ၣ်ဧါ တၢ်တဲဝဲဖါပျဲၢ်အသးခုဝဲတံၢ်နီၤ ဒီးဒ်မ့ၢ်လဲၤဆါဒ်န့ၣ်ကျိၤန့ၣ်က့ ပှ့ၤဂ့ၤရၣ်နီၤဝဲလဲၣ်, တဘျီန့ၣ် နသုသ့ၣ်န့ၣ် ပှၤတၢ်တီၢ်လီၤမံ, ဖးဂံၢ်သူဒီးဖးအီၣ်လၢာ်န့ၣ်, မံ, မံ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  တၢ်တုၤလၢမုၢ်ဘၣ်ဖီၣ်တ့ၢ်အီၤတဘျီန့ၣ် ပှၤဖီၣ်တၢ်န့ၣ် ပှၤမၤကစုကစုလီၤ ပှၤဘၣ်ယိၣ်လၢပှၤခိၣ်ပှၤတမှံၤဂၢၤဒီး ဝံၤတဘျီန့ၣ် တၢ်ပှၤမၤအီၣ်မၤအီတၢ်ဝံၤန့ၣ် ကနၣ်မုၢ်ဘၣ်လီၤတုၤဖဲန့ၣ် တၢ်ယဲၢ်နၣ်ရံၣ်ဘျဲၣ်ဘျဲၣ်ဖဲန့ၣ်, မ့ၢ်စံးလၢအိၣ်ဒီးနၣ်ရံၣ်မး, လၢအစီၣ်လၢန့ၣ်တဘျီန့ၣ်, ပှၤ အသုသ့ၣ်န့ၣ်ဂၢၢ်ထၢၣ်လဲၤပျၢ်မဲာ်ပျၢ်နါဝံၤန့ၣ် ဟဲက့ၤပှၤဘုးလီၤမ့ၤဘုးလီၤထံအီၣ်သကိးမ့ၤန့ၣ်, အသုသ့ၣ်တုၤလၢအီၣ်မ့ၤအီထံဝံၤတဘျီန့ၣ်, မိၤဆိဖးဒိၣ်ဖးအီၣ်လၢာ်ဖးဂံၢ်သူန့ၣ် န့ၢ်ထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိဒီးဆိမုၢ်ဆိခံဝံၤန့ၣ်, အဲၣ်ဖါတံၢ်တဝီသးပှၢ်, နမ့ၢ်ဘၣ်သးသ့ၣ်ညါတၢ်ဆၢန့ၣ် ကဲဟးဆှၣ်က့ၤဝဲနတဝီတံၢ် တလိၣ်နဘၣ်ကိးနဖိနလံၤအဂုၤအဂၤနီတဂၤဘၣ်. အၢန့ၣ် တဘျီန့ၣ် ပှၤတၢ်ပှၤစံၣ်လီၤယံၤလီၤခီဒီးဟးဝဲနၤ ပှၤဖးဂံၢ်သူန့ၣ် ဟးဆှၣ်တၢ်ယၤခီယၤခီန့ၣ်, ဒီးတဝီသးပှၢ်တဲအီၤဒီးဖဲလဲၣ်ဖိဒိၣ်, နတၢ်အံၤဟးဆှၣ် နတၢ်အံၤတမ့ၢ်ပှၤဟးဆှၣ်တဝီမုၢ်, ကဲလၢဟးဆှၣ်ပှၤဟံၣ်ပှၤဃီဒီး, ဒီးဖးဂံၢ်သူဝဲဒုးကနၣ်တၢ်ဘျးဘျးဘျးဒီးဖးအီၣ်လၢာ်ခီတဲတၢ်ဧၢ တၢ်တဲအီၤဖါတံၢ်ဧၢ, နတၢ်တမံၤဝဲဒၣ်ကစၢ်အိၣ်လၢဒၢးပူၤဒီး ဟးဆှၣ်ဆှၣ်ဒၣ်လဲာ်တုၤလၢတဝီနၢ်ပၢ်ထံးန့ၣ် မိၤဆိဖးဒိၣ်ဖးအီၣ်လၢာ်ဖးဂံၢ်သူကွၢ်ကၠိဝဲလၢတၢ်မဲာ်ညါန့ၣ်, မ့ၣ်အူကပီၤတဖျၢၣ်ဂီၤဂီၤ ဂီၤဂီၤပံာ်လံ ပံာ်လံန့ၣ်, ဖးအီၣ်လၢာ်ကၢ်တနၤဧၢ, အၢဒီးဖဲလဲၣ်ဖါတံၢ်, နကွၢ်လၢတၢ်မဲာ်ညါလၢန့ၣ်န့ၣ်, ပှၤမ့ၣ်အူကပီၤပံာ်လံပံာ်လံန့ၣ် မနုၤမ့ၢ်အိၣ်လဲၣ်န့ၣ်, ဒီးတဝီသးပှၢ်တဲ ဒီးဖိဒိၣ်ဒီးအံၤသရၣ်ဖးဒိၣ်ဖးဂံၢ်သူ, မ့ၢ်ဘၣ်လၢနခါဒုးအတၢ်အိၣ်မးဖံသးပှၢ်တဂၤမ့ၢ် အဒၢးအိၣ်မးဖဲန့ၣ်မ့ၢ်ဖံသးပှၢ်န့ၣ် အတဟဲဒုးတတုၤလၢတဝီဘၣ်န့ၣ် တဘျုးလၢနံၤအသီနွံလံနၤ ဘၣ်ကစၢ်သးပှၢ်လီၤမၤတပ့ၢ်တပီယံၤဘၣ်ဒီး, အဃိန့ၣ်လိၣ်လဲၤမၤစိအီၤဘၣ်. ဖးအီၣ်လၢာ်နံၤဒီးကမူၣ်, ဝဲတၢ်တဲ ဖါတံၢ်ဧၢ, အဝဲဒုးပကဘၣ်လဲၤ ဘၣ်လဲၤဟးအိၣ်ကိးဖံသးပှၢ်တဘျီဖိ, ပှၤလဲၤဟးအိၣ်ကိးဖံသးပှၢ်တဘျီဖိဒီးပှၤလဲၤ လဲၤလဲၤလဲၤတုၤလၢတုၤလီၤဒုး ဖးအီၣ်လၢာ်တဲဝဲကဲဖုဒ့, ဂ့ၤသူ, နလဲၤထီၣ်တဝံၣ်လီၤဖံသးပှၢ်န့ၣ်လၢဟီၣ်ခိၣ်လိၤတစဲးပှဲၤ ဒီးတဝီသးပှၢ်တဲအီၤအါ ဖိဒိၣ်မၤတၢ်ကန့ၣ်တဂ့ၤသု, နတဝံၣ်လီၤလၢပှၤသူၣ်က့သးပှၢ်န့ၣ် ပတဲတိၢ်ဒဲးဘးလၢာ်ဝဲသု, ဖါတံၢ်တၢ်ဒဲးဘးတီၢ်လံ ဘၣ်သးဝံတီၢ်ဒီးလၢၤဘၣ်. ဖးအီၣ်လၢာ်တဲအီၤဒီးဖါတံၢ် နဘၣ်သးမၤပူၤဖျဲးနတဝီတမ့ၢ်ဧါ, နဘၣ်သးမၤပူၤဖျဲးနတဝီဒီး နကသ့ၣ်ညါဘၣ်တၢ်ဆၢလီၤ. ကဲဖုဒ့ လဲၤထီၣ်တွံၢ်တထံၣ်. တဘျီန့ၣ် ပှၤတၢ်အဝဲတကိးဘၣ်နၤ, အဝဲတကိးဘၣ်လဲၤထီၣ်ကွၢ်တၢ်ယၢ်ခီ, ယၢ်ခီကူၣ်ဒီးလၢကလဲၤထီၣ်ပှၤဒၢးပူၤက့ၤ ဖးဂ့ၤသူန့ၣ် လၢဖီၣ်တၢ်ပှၤဃီတုၤခိၣ်မဲာ်ထီၣ်တုၤန့ၣ်တၢ်သီၣ်ထါ မိၤဆိဖးဂ့ၤသူဖျိးညါကၠိတလိခရး ဖူ အိ သရၣ်ဖးဒိၣ်, မ့ၢ်တၢ်မနုၤယီၢ်သူယမဲာ်သးလဲၣ်, ယမဲာ်သးလဲၤထီၣ်လၢဒီးတၢ်အံၤ, ယက့ၤယမါကွၢ်နီၣ်ယၤဘၣ်လၢဝဲလဲၣ်. တဘျီဖိန့ၣ် တၢ်ကလံၤသီၣ်ဒီးလၢဖံသးပှၢ်န့ၣ်, ထံကျီဆၢဖိ, သုဟဲမၤမတၤဒ်လၢယဟံၣ်ယဃီလဲၣ်, က့ၤလၢသုဟံၣ်သုဃီဟဲလၢဟဲကဲန့ၣ်. ပှၤဖံသးပှၢ်န့ၣ် ဃါတၢ်ယဲၢ်တဘျုးယဲၢ်ယဲၢ်, မိၤဆိဖးဒိၣ်ဖးအီၣ်လၢာ်န့ၣ် နတဘျီန့ၣ်ဒီး တၢ်တဲဖျီဒီးဖုဒ့နၤတဂၤအပှၤနးသံဒီး, ဖံသးပှၢ်တဂၤန့ၣ် လဲၤတွံၢ်တန့ၢ်တၢ်ပှၤကၢ်သံကၢ်အဲၣ်ဒီးလွဲဒံး. ဖးဂ့ၤသူဖီၣ်တၢ်ဃီတုၤခိၣ်လၢကယူၤလီၤဖံသးပှၢ်န့ၣ် မဲာ်သးသီၣ်ဖး ဖးပျဲၢ်ဖျိးဖဲန့ၣ် ဖူ အိဝဲဖံ ဒီးမ့ၢ်လၢဖးဃ့ဖိဒီး နယီၢ်ထုးပသံယမဲာ်သးတဘ့ၣ်န့ၣ်မ့ၢ် နယီၢ်လဲၢ်ဒီးယမဲာ်သးခီဧါ. ဖံသးပှၢ်ကွၢ်ဃီဆါဒၣ် သုဒီးသုတၢ်အိၣ်ဒီးသုလီၢ်သုကျဲ သုအိၣ်လၢသုလီၢ်သုကျဲတမုၢ်, သုဘၣ်သးဟဲဟဲ တကသူလဲၢ်ထီၣ်သုမဲာ်သးဂၤထံဂၤထံဒံး. တဝီသးပှၢ်ပျံၤဖံသးပှၢ်န့ၣ်ကုနၤ, တဘျီန့ၣ် မိၤဆိဖးဒိၣ်ဖးအီၣ်လၢာ်ကိၢ်လူၤဒီး အ့ဟ့ တၢ်ဒီဒီဖျဲၣ် ဖံသးပှၢ်တဂၤဒီးနမၤတနၢၤ, ဖးပျဲၢ်တၢ်ဘျံးလီၤဝဲကျိဖိဝၣ်ဖိထၢၣ်ဖိမီၤဖိန့ၣ် နဝါဒီးလၢကစၢ်န့ၣ်, ဖးပျဲၢ်ဝါဒီးလၢကစၢ်ထံၣ်န့ၣ် ဝ့ၢ်ဒဲန့ၣ်စီၤညါမး ကြီကြီ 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 ဘိ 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 ဝ့ၢ်လီၤလီၤလၢပှၤထိပှၤတနၤလိာ်သးန့ၣ်, တဘျီဖိန့ၣ် ပှၤတၢ်သီၣ်တၢ်ပျၢတထံၣ်န့ၣ် မ့ၢ်ပှၤဒူဖိပှၤတဝီဖဲဟံၣ်ခိၣ်ဟံၣ်ဃၢၤန့ၣ် ပှၤကွၢ်စူၣ်မၤတၢ်တဂၤ တဂၤန့ၣ်, ပှၤတထံၣ်န့ၣ် သုသ့ၣ်န့ၣ် တပျ့ၤ တပျ့ၤန့ၣ်မ့ၢ်ဖံသးပှၢ်ထိဖးဂံၢ်သူဧါ, ထိဖးအီၣ်လၢာ်မ့ၢ်ဖးအီၣ်လၢာ်တပျၢၤဖး ဖံသးပှၢ်န့ၣ်တသ့ၣ်ညါဘၣ်. ပှၤတၢ်သီၣ်လၢဒၢးပူၤန့ၣ် ကြီကြီ ကြီကြီတဘျီဖိလဲၣ်, လၢဘၣ်ခီန့ၣ် ဖံဒါလီၤပှီၢ်တကပၤအိၣ်ကွၢ် အတပျၢ်ဒီးနၤ ဘၣ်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  တဘျီဖိန့ၣ် ဟံၣ်ထူၣ်ကၤတၢ်အိၣ်ဖဲန့ၣ်တထူၣ်န့ၣ်, ဖံသးပှၢ်ကလံၤသီၣ် ဟဲလီၤတခီ, ဖံသးပှၢ်တူၢ်စိဒၣ်က့ၤဘၣ်, နတဘျီန့ၣ် တပျ့ၤတပျ့ၤကလဲၣ်ခီလဲၣ်သ့ၣ်ညါဘၣ်နၤ ပၢ်မိၤဆိဖးဒိၣ်ဖးအီၣ်လၢာ်ကနၣ်ဝဲ ဖံသးပှၢ်တဘိဒံး, ထံၣ်န့ၣ်တမၤယံာ်မၤနီၢ်သးဘၣ်, ဖးပျဲၢ်ပဒူပဒ့ၣ်အရူဒီးညါတၢ်အူတၢ်ပီန့ၣ် နံနူနံနူန့ၣ် ပဒူပဒ့ၣ်ထူပျဲၢ်လီၤဖဲန့ၣ် စုဒ့လိၤန့ၣ် ဖှၣ်ဖှၣ်ဖှၣ် သၢထံၣ်ဝံၤန့ၣ် ပှ့ၤပလူၤဖီၣ်တကရံၣ်တံၢ်ဆးပာ်ဖံသးပှၢ်န့ၣ်, တဘျီဖိဒီး နကနၣ်ဖံသးပှၢ်ကိးဖးဒၣ် အိ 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 ဖံလံၤဧၢ, ဖံတူၢ်စိလံဧါ. ဖံသးပှၢ်ကိးလဲၣ်ပျ့ၤဝဲန့ၣ်, ထံၣ်န့ၣ်ဖးအီၣ်လၢာ် ဖးအီၣ်လၢာ်ကလံၤသီၣ် နတူၢ်စိလံဧါဖံ, ယတူၢ်စိလံ, ဖံလံၤ, သရၣ်ဖးဒိၣ် ယတူၢ်စိနၤလံဧါ, နမ့ၢ်တူၢ်စိန့ၣ် မၤလၢတဂ့ၤ, တမၤလၢၤဘၣ်, ဖံလံၤဧၢ, ဝံသးစူၤလီၤ ဖံတူၢ်စိနၤလံ, နမ့ၢ်တူၢ်စိန့ၣ် တူၢ်စိ. ထံၣ်န့ၣ်ပှၤ မိၤဆိဖးဒိၣ်ဖးအီၣ်လၢာ်ဟဲက့ၤယၤလီၤဖံသးပှၢ်န့ၣ်လၢဟီၣ်ခိၣ်ဂီၤရၤဘၣ်န့ၣ်, တဝီသးပှၢ်တၢ် ဖိဒိၣ်ဒီးသုမၤထုးပသံဖံသးပှၢ်ဒီး ဘၣ်ဘၣ်တဲပၠးအဂ့ၢ်ကျိၤသၢ, ဖံတဲလီၤပၠးတဂ့ၢ်န့ၣ်ကျိၤန့ၣ်, ဖံလံၤဖံကတဲ, ထံၣ်န့ၣ်ဖံသးပှၢ်န့ၣ် အကိးထီၣ်ဝဲတဝီသးပှၢ်မဲာ်ကနီၤနီၤကစုကစုန့ၣ် နဖံလံၤတဝီသးပှၢ်ဧၢ, ကမၣ်ဘၣ်လၢဖံလံၤ, မ့ၢ်ဘၣ်သးမၤသံဖံဒီးမၤသံခးသံဖံဒီးခး, ဘၣ်ဘၣ်မနုၤအဃိလဲၣ် ဖံဒုးအိၣ်ဒီးဒၣ်ယိၤအပျဲၢ်, နခီဖျိလၢဖံမၤတၢ်အူတၢ်ပီလၢအသူအဃိန့ၣ်, ဒီးဖံပၢသူၣ်ပၢသးတန့ၢ်ဘၣ်, အဃိန့ၣ်ဖံအိၣ်ဒီးဖံယူၢ်ဖံပျဲၢ်လီၤ, န့ၣ်တဘျုးလၢ်လၢ်လံ, အဃိန့ၣ်ဖံလံၤဧၢ နဖံမၤတဘၣ်လၢၤဘၣ်, တၢ်ကဲထီၣ်တ့ၢ်အသးဝံၤလီၤ. ဝဲဒၣ်ဝဲဃ့ကညးဝဲဖံ တဝီသးပှၢ် တဝီသးပှၢ်လီၤ ပှၤမၤတဘၣ်လၢၤနီတကၠိဒီး, တဘျီန့ၣ် ဖါအီၣ်လၢာ်ကီကီလီၤ ဖံနဘၣ်သးအိၣ်မူဧါ, အ့ ဖံဘၣ်သးအိၣ်မူဝဲသု, နမ့ၢ်ဘၣ်သးအိၣ်မူန့ၣ် ကကမၤဟးဂီၤက့ၤနတၢ်အူတၢ်ပီလီၤ. တထံၣ်န့ၣ် ဖါပျဲၢ်နဲၣ်ထီၣ်ဝဲတလူလၢထံပူၤ ထံလၢတလူပူၤန့ၣ် ရူးလီၤဝဲန့ၣ် အီ, ဖံသးပှၢ်န့ၣ် အီလီၤကြီကြီကြီဝံၤန့ၣ် မိၤဆိဖါဒိၣ်ဖါအီၣ်လၢာ် ဘၣ်ဘံဘါဝဲခိၣ်သးခံဆူၣ်ပူၤန့ၣ် ဝဲဃဲဃဲဝံၤပျၢ်န့ၢ်ဝဲမဲာ်ဝံၤဒဲလီၤဝဲကီၢ်ကျီၢ်ခံဖးဖးဖး. ဖံသးပှၢ်န့ၣ် ဘျီဆဲးတယူၢ်သးလၢချၢဃံန့ၣ် မၤမၤညါ တထံၣ်န့ၣ် တၢ်ကသွံသူသူလၢကိာ်ပူၤန့ၣ် ဟဲထီၣ်ညါမး ကဒၢဒၢ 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 နတကွၢ်ထံဒ်နတထံၣ်ဘၣ်. အဘျီတဆဲးကိးဝဲမးဖဲန့ၣ် တဘံယၤဖိဒီးဆိလီၤက့ၤခိၣ်လီၤတီၢ်ညါမးဘၣ်. တဘျီ တၢ်တဲဖံသးပှၢ်န့ၣ်သံ တယူၢ်ဘၣ်သးန့ၣ် တဘျီန့ၣ် တဝီသးပှၢ်န့ၣ် ပှၢ်မိၤဆိဖးဒိၣ်ဖးအီၣ်လၢာ် တဲပျးက့ၤအီၤတၢ်ဂ့ၢ်တၢ်ကျိၤလၢဖံသးပှၢ်ဂၤဒီး အဝဲဒ်သးပှၢ်လံ, နမ့ၢ်မၤသံအီၤဒီးသံ, နမ့ၢ်တီၢ်သံအီၤဒီးသံ, နမ့ၢ်ပာ်အီၤဒီးမူလီၤ. မူနာ်က့နမ့ၢ်လၢမူယံာ်မူထီလၢၤဘၣ်. ပှၤတဝီသးပှၢ်ဒီး ပှၢ်တၢ်တဘျီန့ၣ် တနၤန့ၣ် တၢ်တၢ်ဖိလံၤဟဲအိၣ်ဒီဖှဲးန့ၣ် ပှၤဟဲကွၢ်န့ၣ် အတုၤလၢပှၤသ့ၣ်ညါလၢဖံသးပှၢ်န့ၣ် အိၣ်ဒီးယုၢ်အပျဲၢ်ဝံနၤလီၤဒီး ပှၢ်တတဲဝဲပှၤဒုးအီၤ မၤတကဲးလၢပှၤကလဲၤယၤန့ၣ် ဘၣ်ဆၣ်နာ်က့ခီဒီး ပှၤကွၢ်လၢတဝီသးပှၢ်မး တမၤဝဲနီတမံၤလီၤဒီး အပှၤ နဖိလံၤတရၢန့ၣ် တမၤဝဲနီတမံၤဘၣ်, ဒီးတဲထီၣ်တဲလီၤကဒီးဝဲလၢအဖံသးပှၢ်ဂဲၤတၢ်အူတၢ်ပီဟးဂီၤ, သရၣ်န့ၣ်မၤဟးဂီၤတၢ်ကန့ၣ်ကန့ၣ်လီၤဒီး ပှၤကွၢ်ဒီးသးပှၢ်သံလံ, ပှၤတမၤဘူးမၤတံၢ် ပှၤတီၢ်သံအီၤကဲဒီးပှၤတၢ်ဒဲးဘး ပှၤတမၤဃုာ်အီၤနီတဂၤဒီး တဘျီန့ၣ် နကနၣ်တုၤလၢမုၢ်ဝါထီၣ်န့ၣ် ပှၤ တၢ်ဖံသးပှၢ်န့ၣ် နီၣ်လီၤမၤက့ၤအသးမုၢ်မုၢ်နီၢ်နီၢ်န့ၣ် ဃ့သကွံာ်ကညးဖိလံၤဒံၣ်ဖိတဘျီဃီန့ၣ်, အဒံၣ်ဖိဖိလံၤဃီဒီး တၢ်ပှၤကွၢ်န့ၣ်နသးပှၢ်သံလံ, ပှၤမ့ၢ်တီၢ်သံနၤန့ၣ် နသံလီၤဝဲဒီး တမံၤဂ့ၤတမံၤဂ့ၤဒီး မ့ၢ်တဝံထီၣ်နါထီၣ်ယူၢ်ထီၣ်ပျဲထီၣ်လၢၤဘၣ်လီၤဒီး မၤဘၣ်န့ၣ်, တဘျီဒီးပှၤခွဲးလိာ်ဝဲဖံသးပှၢ်န့ၣ် တၢ်ပှၤမ့ၢ်တီၢ်သံအီၤဒီးသံမ့ၢ်ကၢဒီး တဘျီန့ၣ် တၢ်ပှၢ်ပှၤဒူဖိတဝီဖိဒီး ပှၤသူၣ်ခုသးခုဝဲဒိၣ်ကတၢၢ်, နတဘျီန့ၣ် မ့မ့ၢ်လၢဖံသးပှၢ်န့ၣ် ပှၤနဝဲပီၢ်ယၢ်လီၤက့ၤအသးလီၤဒီး တၢ်ပီၢ်ယၢ်တစဲးခံဒံးဘၣ်နၤဧၢ, အဝဲပီၢ်ယၢ်လီၤက့ၤအသးချုးန့ၣ်နၤ မၤတကဲးလၢဖးအီၤလၢကဘျ့ခိၣ်ကၢ်, တဘျီန့ၣ် တၢ်တဲဝဲပၢ် ပှၤဒူဖိတဝီဖိန့ၣ် ပှၤသူၣ်ခုသးခုဝဲန့ၣ်, တဘျီန့ၣ် မ့မ့ၢ်လၢမိၤဆိဖးဒိၣ်ဖးအီၤလၢာ်ဒီးဖးဂ့ၤသူန့ၣ် တဲလီၤဝဲသးဘၣ်နၤဘၣ်နၤ ကဲတၢ်တဲဖးတုၤဝဲဒ်ဘၣ်က့ၤအိၣ်ဘှံးအိၣ်သါလၢနဒၢးန့ၣ်, တဘျီန့ၣ် တၢ်တဲဝဲပၢ် မိၤဆိဖးဒိၣ်ဖးအီၤလၢာ်ဒီးဖးဂ့ၤသူန့ၣ် ဟဲက့ၤအိၣ်ဘှံးအိၣ်သါဝဲလၢတဝီသးပှၢ်ဒၢးဒီး ကတၢၢ်ညီဝဲဒၣ်ဖဲလီၤ. မိၤဆိဖးဒိၣ်ဖးအီၤလၢာ် ဒီးမိၤဆိဖးဒိၣ်ဖးဂ့ၤသူ အကူာ် 26 ကူာ်ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး နတၢ်တဖျၢၣ်အံၤန့ၣ် မ့ၢ်ပှၤကနၣ်မုၢ်ဖျိးဒုးကအိၣ်ပှၤဂၤပှၤဂၤ, ပှၤလၢကနၣ်မ့ၢ်မုာ်ဒီးကိးလါ subscribe ဟ့ၣ်ဂံၢ်ဘါ ကၢ်တၢ်တနၤညါ ယဟဲက့ၤပာ်လီၤတၢ်လ့ပျၢၤနီၢ်ကၠးဖုတစဲးကွဲးဖိနီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ ဝံသးစူၤလီၤ. ဒီးတကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ယပိာ်တၢ်တဲတၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်ဖီခိၣ်မ့ၢ်အိၣ်ဒီးဝံသးစူၤ, ဒီးစံးဘျုးဘၣ်က့ၤဖိလံၤကိးဂၤဒဲး လၢသုကနၣ်ဘၣ်တၢ်တဲ, ဒီးသုဟ့ၣ်ဂံၢ်ဘါ မ်နသုကမၤနၢၤအီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲး. အဝဲန့ၣ်မ့ၢ်တၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. Thank you very much လီၤနီၤ.